สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์ เป็นที่เคารพสูงสุด ขอถวายความเคารพ พระเถรานุเถระ ครูบาอาจารย์เจ้า ทุกรูปทุกองค์ เจริญปอน คณะศรัทธาสาธุชนคนดีตังหลาย ตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ออกอากาศ ณ วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเจียงใหม่ เช้าวันเสาร์ ในเวลา 5 โมงถึง 6 โมงเช้า ทุกวันเสาร์ ในรายการเสียงธรรมจากวัดจันทร์ ภาคภาษาปากยอ วันนี้วันเสาร์ ก็มีโอกาสได้มาอู้มาจ๋ามาพบมาปะกันแห่งครั้งหนึ่งแล้ว ก็ขอขอบคุณสถานีวิทยุต่างๆ ผู้อำนวยการสถานีวิทยุ ตลอดถึงสถานีวิทยุวัดฝายหิน โดยท่านอาจารย์ พระครูสมุห์วิสุวัฒน์ วรกิจโจ ตี้ไลฟ์ออกทางยูทูบ ทางเฟซบุ๊กไลฟ์ ก็ขอขอบคุณอนุโมทนาเป็นอย่างสูง ผู้อำนวยการสถานีวิทยุคลื่นสีขาว ท่านอาจารย์พระครูอภิวัฒนวิกรม ตลอดถึงเจ้าของสถานีทุกคลื่นทุกสถานี ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီး တၢ်စီတၢ်ဆှံ ဘၣ်ဃးတၢ်စိတၢ်ကမီၤ လၢတၢ်ဆၢကတီၢ်မုၢ်ဃုနံၤ တၢ်ဆၢကတီၢ် 8 နၣ်ရံၣ်တုၤလၢ 6 နၣ်ရံၣ် ကိးလၢမနွံ မုၢ်ဃုနံၤ ဒီးဆၢတၢ်စုစ့ၣ်စုညိ ဆၢတၢ်မုာ်တၢ်ခုၣ် ဟ့ၣ်လၢပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်ဖံဖု အိၣ်ဒီးတၢ်မုာ်တၢ်ခုၣ် ကိးဂၤကိးတီၤ တနံၤညါအံၤ ဟဲတိၢ်နီၣ်လီၤသး ဘၣ်ဃးလၢတၢ်စိတၢ်ကမီၤ တၢ်တဲစကံၢ်တဲစကီး တဲသ့ၣ်ညါနၢ်ပၢၢ် တၢ်အိၣ်တၢ်ဆိးထီၣ်ခဲအံၤ အါနီၤဒီးကန့ၢ်နၢ်ဟူဘၣ် တၢ်ကစီၣ်လၢတၢ်လီၤအုးတၢ်လီၤစှၢ လၢတၢ်အိၣ်တၢ်ဆိး လၢအခုၣ်ထီၣ် တၢ်လၢတၢ်မိၣ်နၢ်ဟူသး ကိးလၢဂၤဆိကမိၣ် တၢ်မိၣ်နၢ်ဟူသးလၢတၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါအိၣ်လဲၤတီလီၤ ပှၤညီလဲၤမၤဘူၣ်လဲၤမၤဘါ တၢ်ပြဲၤပြဲၤပြဲၤ တၢ်ဘူၣ်တၢ်ဘါအိၣ်လၢန့ၣ် ကနၣ်နၢ်ဟူဘၣ်လၢတၢ်ဘူၣ်တၢ်ဘါဒီး ဆူၣ်မုာ်သးမုာ်နီၤ, လဲၤမၤဘူၣ်တၢ်လၢန့ၣ်တီလၢအံၤတီ အန့ၣ်အကဲတၢ်မုာ်ဆူၣ်မုာ်သး, မ့ၢ်နၢ်ဟူတၢ်ကစီၣ်လၢတၢ်မၤဆံးမၤဆါမၤနးမၤအၢလိာ်သးဒီး ဆူၣ်ဟးဂီၤသးဟးဂီၤ ဆူၣ်မုာ်သးတမုာ်က့ၤဘၣ်. အန့ၣ်တၢ်ကစီၣ်န့ၣ် တမိၣ်နၢ်ဟူသးထဲလၢတၢ်မုာ်တၢ်မုာ်, မ်ယၤတၢ်အိၣ်တၢ်ဆိးန့ၣ် ဘၣ်ဘျီတၢ်လီၤအုးလီၤစှၢခုၣ်ထီၣ်, တၢ်လီၤအုးလီၤစှၢခုၣ်ထီၣ်လၢ ကလံၤစိးဂီၤ မ့ၢ်ထံမ့ၢ်နိ မ့ၢ်မ့ၢ်အူ, ဘၣ်ဘျီပကိးလၢတၢ်ခုၣ်ထီၣ်လၢ ပမၤတစ့ဘၣ်န့ၣ် ဘၣ်ဘျီ အခုၣ်ထီၣ်အိၣ်တဘျီတဘျီမး, န့ၣ်ခါန့ၣ်ဒီး ကိးလၢဂၤဒီး ပမၤဘူၣ်မၤဘါမၤတၢ်ဂ့ၤမၤတၢ်ဘၣ် ပထူၣ်ဖးစးမီၣ်မၢလၢအပူၤဖျဲးက့ၤဂီၤတၢ် လီၤအုးတၢ်လီၤစှၢကိးဂၤ က ကိးဘျီ, မ့ၢ်ယတၢ်လၢခုထီၣ်တဘျီတဘျီဒီး ဘၣ်ဘျီ ပမ့ၢ်ကွၢ်ကွၢ်အံၤ တၢ်ခုထီၣ်လၢ အတမုာ်တခုၣ်န့ၣ် ဘၣ်ဘျီ အအိၣ်လၢပှၤကူပှၤကညီအံၤ, ပှၤညိပူပှၤကညီမၤထီၣ်ဝဲဒၣ်, တၢ်လၢတၢ် လီၤအုလီၤစၢၤလၢအခုၣ်ထီၣ်လၢပှၤကညီအစုန့ၣ်, ပှၤကညီမၤခုၣ်ထီၣ်ခါန့ၣ် အလီၤပျံၤသု, လီၤပျံၤ အဂ့ၢ်ဒီးဆိ လၢတၢ်ခိၣ်တၢ်ဃၢၤလၢအခုၣ်ထီၣ်ဒီး, အန့ၣ်မၤသးန့ၣ် ပဘၣ်အိၣ်, ပအိၣ်ဆိးအိၣ်ပဆိးန့ၣ် ပဘၣ် အံးဆွဲကွၢ်ဆွဲလီၤ, ပကစၢ်အံးဆွဲကွၢ်ဆွဲလီၤ ပသူၣ်ပသးဂ့ၤကတၢၢ်ထူၣ်, လၢတၢ်ဆံၣ်တၢ်ကျၢၤလၢ အဂၤလၢထံလၢကီၢ်န့ၣ် တီၢ်ခဲန့ၣ် အမၤအသးတမီၢ်လံလီၤ. အဂ့ၤတမီၢ်လီၤ. တၢ်ဆံၣ်တၢ်ကျၢၤလၢ ပအိၣ်လၢထံအိၣ်ကီၢ်တီၢ်ခဲအံၤ ပဆိကမိၣ်ဆိကမိၣ်ဧၢ ပအိၣ်ထံအိၣ်ကီၢ်တီၢ်ခဲအံၤန့ၣ် တၢ်ဆံၣ်တၢ်ကျၢၤအိၣ်တမီၢ်လဲၣ်. မ့ၢ်တဲလၢသိးတဲ ความมั่นคง အဃိတၢ်ဆံၣ်တၢ်ကျၢၤ ပမ့ၢ်တဲပှၤဆံၣ်တၢ်ကျၢၤ ပထုးထၢထီၣ်ပခိၣ်ပနၢ်တဂၤတဂၤ အအံးဆွဲကွၢ်ဆွဲပထံဖိကီၢ်ဖိ အံးဆွဲကွၢ်ဆွဲစံာ်ဖိဃီဖိ တမီၢ်လံလီၤ. တဲတဲန့ၣ် တၢ် ထုးထီၣ်ခိၣ်ထုးထီၣ်နၢ်န့ၣ် ပမၢလၢအံးဆွဲကွၢ်ဆွဲ စံာ်ဖိဃီဖိထံဖိကီၢ်ဖိ ဘၣ်နီၢ်နီၢ်ဒီး ကွၢ်လီၤသးဒီးမၤဒ်လဲၣ်ကလဲၣ် ကန့ၢ်ဘၣ်တၢ်ရး, န့ၢ်ဘၣ်တၢ် ပကိးတၢ်န့ၢ်ဘၣ်လၢကစၢ်အဂီၢ်ရး, မ့ၢ်တဲဒီးတထံၣ်ဒီးလၢ ကၠိတကွီၢ်ကၠီတဲကွီၢ် ပကိးလၢ အဂၤ ผลประโยชน์ ผลประโยชน์အိၣ်လၢကစၢ်အဂီၢ် ပှၤကန့ၢ်ဘၣ်, ဘၣ်ဘျီသးပ့ၤနီၣ်ကွၢ်က့ၤ တၢ်လၢအလိၣ်ဒိၣ် တၢ်လၢတၢ်ဂ့ၤတၢ်စ့တၢ်ဘၣ်အိၣ်လၢပစုပူၤန့ၣ်နီၤ ပမ့ၢ်ကွၢ်ကွၢ်ဂ့ၤ လဲၤခါလဲၣ်လၢအလိၣ်ဒိၣ်လၢပကဘၣ်မၤလီၤဖံးက့ၤအီၤလီၤမၢ်က့ၤအီၤ, လဲၤခါလဲၣ်မၤလီၤဖံးလီၤမၢ်လီၤမၤလီၤစှၤစ့ဒီး နစုအိၣ်လၢနစုပူၤ, ဟ့ၣ်လၢပကိးအဂ့ၤလၢတၢ်ဒီဂီၢ် ဂ့ၤလၢစံာ်လၢဃီ ဂ့ၤလၢထံလၢကီၢ်, ပဂ့ၤမၤ, ပဂ့ၤမၤ လဲၤခါလဲၣ်လၢပဂ့ၤမၤဒီးလၢအကဂ့ၤထီၣ်, ဒ်သိးတၢ်ဘူၣ်တၢ်ဘါ တၢ်သိၣ်တၢ်သီ, တၢ်ဂံၢ်တၢ်ဂဲၤ တၢ်လုၢ်တၢ်လၢ် ပကိးလၢ မ့မ့ၢ်ပကွၢ်လၢ ကီၢ်ကၠီၣ်တဲာ်ဒီးခဲန့ၣ်ဘၣ်ဘျီ နီၢ်စူၢ်နာ်သး စူၢ်စူၢ်သးစၢ်ယဲနီၤ, စူၢ်စၢ်သးစၢ်ယဲ, လၢမ့ၢ်ဒ်ဒီးပှဲၤဒၣ်ပအိၣ်ပဆိးလၢ ပစံာ်ပဃီဒီးပမၤဒၣ်ဝဲပတၢ်, မၤမုာ်မၤဝဲ မ့ၢ် မၤမုာ်မၤဝဲဒ်လဲၣ်ကဘၣ်ဘျီန့ၣ် အလဲၤဘၣ်ထံးဘၣ်တိလိာ်သးလၢထံလၢကီၢ်ဒီးက့ၤ မၤတၢ်ခိၣ်ထဲးနၢ်ထဲး စူၢ်တၢ်ဖျါတၢ်, ဒီးအပှဲၤတအိၣ် အလုၢ်တအိၣ် အပှဲၤတအိၣ်, ဒီးမၤတသ့က့ၤ, ဘၣ်ဘျီပမ့ၢ်လဲၤပှဲၤတၢ်ခီဒီးပှဲၤဃံလဲၣ်လဲၣ်ဒီး, ပမ့ၢ်ဆါတၢ်ဒီးဆါဘၣ်လဲၣ်လဲၣ်ဒီး အလုၢ်တအိၣ်အပှဲၤတအိၣ် တၢ်ခါန့ၣ်ဘၣ်ဘျီ, အကဲတၢ်လီၤစူၢ် စၢ်သးစၢ်ယဲ, မ့ၢ်ဒီးပမ့ၢ်အိၣ် ဒီးတနီၤဒီး ပမ့ၢ်အိၣ်လၢတၢ်မိၣ်ဘၣ်တၢ်ထးဘၣ်ဒီး အပှဲၤဒိၣ်ဒီးပသးတအုး, အပှဲၤကါဒီးပသးတအုးခုရးလဲၣ်, အန့ၣ်ပမ့ၢ်အိၣ်ဒၣ်ဝဲဒ်န့ၣ် မ့ၢ်တအိၣ်တၢ်ဆိးတခဲန့ၣ် အါဂၤန့ၣ် ပတအိၣ်မိၣ်ဘၣ်ထးဘၣ်ဒီး เศรษฐกิจพอเพียงန့ၣ် အိၣ်စှၤစှၤဒီး ကီၢ်လၢ်ဂၤဒီး တၢ်မိၣ်န့ၢ်သး ကျိာ်န့ၢ်ဘၣ်သးစ့ရးရး မၤတၢ်ဒီးမၤရးရး, မ့ၢ်စူၢ်တၢ်စူၢ် တၢ်ဒီးဘၣ်စူၢ်ရး မုၢ်လၢန့ၢ်ဘၣ်အါ ပဘၣ်တၢ်မုာ်အီၣ်တၢ်စူၢ်အီၣ်တၢ်စွဲအီၣ် ပကိးလၢတၢ်လိၣ်ဒိၣ်လၢ တၢ်အိၣ်တၢ်ဆိးဘၣ်ဘျီရးထီၣ်, ဖးရးရးထီၣ်, ကဒ့ၣ်ကမၣ်ရးထီၣ်, တၢ်စူၢ်အီၣ်စွဲအီၣ် အါမံၤအါစၢ် တမၤဒီးမၤတသ့ မၤမၤတရး, ဘၣ်ဘျီ လီၤစၢ်လီၤဒဲးအိၣ်ဒီးက့ၤ ကိးမံၤကိးစၢ်န့ၣ် တၢ်အိၣ်တၢ်ဆိးလၢ ဟီၣ်ခိၣ်ချၢတဘ့ၣ်ညါအံၤ ပတၢ်အိၣ်တၢ်ဆိးတီၢ်ခဲအံၤ အမၤအသးဒ်န့ၣ် ပကမၤဒ်လဲၣ်ကလီၤလၢပကအိၣ်စ့ဆိးစ့, ပမ့ၢ်အိၣ်နၤဒ်သိးလၢခံလၢပျၢၤလၢညါ ပတဲအိၣ်စ့ဆိးစ့, ညီယၤဆိကမိၣ်တၢ်မုာ်ကအိၣ်ဖးရးက့ၤအီၤ, တၢ်မုာ်ကမုာ်အိၣ် မ့ၢ်ယၤဒီးတၢ်ဒိၣ်ထီၣ်ထီထီၣ်လၢ ပတၢ်အိၣ်တၢ်ဆိးဘၣ်ဘျီ အတဒိၣ်ထီၣ်ထီထီၣ်ဒီးအိၣ်မီၢ်န့ၣ်တမီၢ်န့ၣ်, မ့ၢ်ယၤတၢ်မုာ်တမီၢ်န့ၣ်ဒီးက့ၤ, တီၢ်ခဲန့ၣ် ပတစးလီၤလၢတၢ်မုာ်မီၢ်ဘၣ်မီၢ်ဘၣ် နီၢ်က့ၢ်လၢၤဘၣ် မုာ်လၢ မ့ၢ်လၢအဒိၣ်ထီၣ်ထီထီၣ်ဒ်ဒိၣ်ထီၣ် ဒ်ဂ့ၤဒ်အါထီၣ်ဒ်ဂ့ၤကန့ၣ်န့ၣ်, အမၤသးန့ၣ်, အန့ၣ်တၢ်အိၣ်တၢ်ဆိးမုၢ်ဆ့ၣ်ဂီၤ ပနၢ်ဟူဘၣ်တၢ်ကစီၣ်တမံၤတမံၤတစၢ်တစၢ် ပမ့ၢ်ကွၢ်ကွၢ်ဒီး နီၢ်သူၣ်နၢ်သးက့ၤလၢထံလၢကီၢ် တၢ်အံးဆွဲကွၢ်ဆွဲ, ဒ်သိးလၢတၢ်လၢအလိၣ်ဒိၣ်တီၢ်ခဲအံၤန့ၣ် ပမ့ၢ်ကွၢ်လၢကီၢ်ကၠီၣ်တဲာ်တီၢ်ခဲန့ၣ် လဲၤခါလၢ ပဂ့ၤဆီၣ်ဆွဲ လၢအလိၣ်ဒိၣ် လဲၤခါလၢပကဘၣ်ဂ့ၤ မၤလီၤဆှုလီၤပလ့ၤက့ၤအီၤ, ဒ်သိးတၢ်မူတၢ်ကွဲန့ၣ်ဂ့ၤ မၤလီၤ ဆူလီၤပလ့ၤဂ့ၤအီၤလီၤ, စှၤလီၤဂ့ၤအီၤ, မ့ၢ်ပတဲလၢ ပအီၣ်ပအီခါန့ၣ် အိၣ်လၢတၢ်ကၠီခံ, တၢ်ကၠီခံ, အခီၣ်ထံးဒီးဝဲန့ၣ် ပမၤတကျိၤဒီးက့ၤ, မ့ၢ်ပအိၣ်ပဆိးဒီးပမၤတစ့က့ၤဘၣ်, မၤတစ့က့ၤ အိၣ်တဲန့ၣ်နၤ တဲစိာ်တဲစီ တဲတၢ်လၢဂ့ၤဆှဲအီၤ, တၢ်ခဲအံၤတဂ့ၤမၤဘၣ်အီၤ, ဒီးနဂၤလၢမ့ၢ်ဂ့ၤမ့ၢ်စ့ၤ, ဖးစးမ့ၢ်စ့ၤ မ့ၢ်ဆိကမိၣ်လၢတၢ်ဂ့ၤတၢ်ဘၣ်ဒီး တမၤဟူတမၤဝးဘၣ်, ဒီးဂ့ၤ မ့ၢ်မၤဝဲပှၤတၢၢ်ဘၣ်ဘၣ်, တၢ်ဘၣ်န့ၢ်ဘၣ်ကျိၣ်န့ၢ်ဘၣ်စ့ရး, မၤဒီးတဲတစ့က့ၤဘၣ် အန့ၣ်ခါန့ၣ်, အန့ၣ်ဒီးအိၣ်လၢတၢ်ခီၣ်ထံးဒီးတထံၣ်ဒီးက့ၤ တၢ်လၢအဂ့ၤကတၢၢ်တုၤလၢပဂ့ၤပမၤန့ၣ်ဒီး ဒ်သိးတၢ်ဆီၣ်ထွဲန့ၣ် တီၢ်ခဲန့ၣ် ပကိးလၢတၢ်ဆံးတၢ်ကျၢၤလၢထံလၢကီၢ်န့ၣ် အလိၣ်ဒိၣ်တုၤ ပကိးလၢတၢ်ဂ့ၢ်တၢ်ဂ့ၢ်တလုၢ်တၢ်လၢ် ပကိး ความมั่นคง ပကိးလၢ วัฒนธรรม วัฒนธรรม န့ၣ် အကဲတၢ်လၢ အဂ့ၤအဘၣ်လၢ ပတၢ်အိၣ်တၢ်ဆိးလၢထံလၢကီၢ် မ့ၢ်ကွၢ်ဘၣ်ဘျီတဆီၣ်ထွဲစၢၤ ကျိၣ်စ့ငိပမၤလၢအကဟ့ၣ်လီၤဘၣ်ဃးလၢ အအိၣ်မ့ၢ်တအိၣ်နီတစဲး အအိၣ်အအိၣ်စှၤကတၢၢ်တုၤ တၢ်ဆီၣ်ထွဲစၢၤ ส่งเสริมคุณธรรม จริยธรรม ศีลธรรม အစှၤလီၤ. အမ့ၢ်တအိၣ်ဘၣ် အိၣ်ယီၤအိၣ်ကဲကငဲၢ် မ့ၢ်မၤလၢတၢ်ဒိၣ်ထီၣ်ထီထီၣ်လၢတၢ်ပျီန့ၣ်ဒီး မၤတံၢ်တံၢ် တီၢ်ခဲန့ၣ် ပမ့ၢ်ကွၢ် ပတၢ်ဒိၣ်ထီၣ်ထီထီၣ်လၢ တၢ်ပျီပူၤန့ၣ်နီၤ ဒ်သိးနလဲၤလီၤဘီကီယီၤ ကျဲန့ၣ်အိၣ်ပှဲၤကထိလဲတသ့ၣ်ညါလၢၤဘၣ် ဒိၣ်ထီၣ်ထီထီၣ် တၢ်အီၣ်တၢ်အီတၢ်ဆူအီၣ်ဆဲးအီၣ် စုကဝဲၤကီၢ်ကဝဲၤဒုး ခုၣ်ထီၣ်လၢခုၣ်လီၤလၢရးဒိၣ်ထီၣ် စ့မုၢ်ဂ့ၤ တၢ်ကပီၤပကိးလၢ တၢ်ဆီၣ်ထွဲစၢၤ ส่งเสริมด้านกิเลสตัณหา အန့ၣ်ရး ကီၢ်ကၠီၣ်တဲာ်န့ၣ် ဒီးခုၣ်ထီၣ်ခုၣ်လီၤ မ့မ့ၢ်လၢတၢ်ဒိၣ်ထီၣ်ထီထီၣ်လၢသူၣ်လၢသး ကွၢ်လီၤသူၣ်ကွၢ်လီၤသး တၢ်စိၣ်တၢ်စီ တၢ်ဂ့ၢ်တၢ်ဂ့ၢ် တၢ်လုၢ်တၢ်လၢ် အတပီၣ်အိၣ်ဒီး ကၢ်လီၤတခါန့ၣ်ဒီး ပကိးအတၢၢ်တဖျးလၢသးန့ၣ် အတလဲၤစကြဲးဘၣ် အမ့ၢ်လဲၤစကြဲး စကြဲးန့ၣ် ဂ့ၤကတၢၢ်တုၤ တီၢ်ခဲန့ၣ်အမၤသးဒ်န့ၣ် တၢ်ဒိၣ်ထီၣ်ထီလၢတၢ်ပျီဒီး ငိပမၤအိၣ်ရး ခုၣ်ထီၣ်ခုၣ်လီၤ မ့မ့ၢ်လၢ วัฒนธรรม ဃီဒီး နဂၤမၤလဲၣ် ပကိး จิตอาสา တဲဝဲဒၣ် မၤဃီၤလီၤ တၢ်လၢအလိၣ်ဒိၣ်တုၤလၢ တၢ်လုၢ်တၢ်လၢ် วัฒนธรรมประเพณีศาสนา และวัฒนธรรมหลักธรรมคำสอน လၢကၠိပူၤန့ၣ် ဖိဒံဖိသၣ်န့ၣ် တန့ၢ်မၤလိလၢ တၢ်စိၣ်တၢ်စီလၢတၢ်ဘူၣ်တၢ်ဘါဂ့ၢ်ကျိၤလၢၤဝဲ ဖိသၣ်ဟိန့ၣ် တီၢ်ခဲန့ၣ် မၤလၢธรรมศึกษา မၤစိၣ်တၢ်စီ လဲၤတံၤဝဲတစိၢ်တလီၢ် လဲၤစိၣ်တစိၢ်တလီၢ်ကလီလီၤ ကနၣ်ဝံၤဒီးဝံၤ အလၢကနုာ်သူၣ်နုာ်သးတဲဒဲးလၢအဆံးဒ်န့ၣ် တပီၣ်အိၣ်ဒီး နဂၤမၤလိဘၣ်ဃးလၢတၢ်စိၣ်တၢ်စီလၢ အဂၤတၢ်ဘူၣ်တၢ်ဘါန့ၣ် မၤလိဝံၤတန့ၢ်ဘၣ်တၢ်ဖံးတၢ်မၤတဆီၣ်ထွဲ ပတအိၣ်ဆီၣ်ထွဲစၢၤဒီး တၢ်ခါန့ၣ်အကဲတၢ်လၢအကမၤလီၤဃီၣ်ဂ့ၤထံလၢကီၢ်ဃီ မ့ၢ်မၤလီၤဃီၣ်လၢထံကီၢ်ခါန့ၣ် ပတဲတၢ်မၤလီၤဃူလီၤဃီၣ်န့ၣ် ထံကီၢ်န့ၣ် အိၣ်လၢခံလၢပျၢၤဒီး တဲ ဒ်သိး ပမၤဟးဂီၤက့ၤထံကီၢ်လၢပျၢၤန့ၣ် တၢ်လၢနမၤဟးဂီၤထံအကီၢ်န့ၣ် နမ့ၢ်မၤလၢ အဂၤစံနးဖှးဘိခါန့ၣ် အတဆံးတကျၢၤဘၣ် အစ့ကျၢၤတုၤဒဲးအနီၢ်ကီၢ်န့ၣ် နမၤဟးဂီၤက့ၤလၢပကိးလၢ အတၢ်ဂ့ၢ်အတၢ်ဂ့ၢ် အတၢ်လုၢ်အတၢ်လၢ် အတၢ်ဘူၣ်တၢ်ဘါတၢ်စိၣ်တၢ်စီ အန့ၣ်ခါန့ၣ် အမ့ၢ်စၣ်ချီဘျီန့ၣ်ဒီး နမၤဂ့ၤအညီ နမၤသံအညီကီၢ်ကံ ဒ်သိးနကူၣ် ဖူလဲဖူသူ ဖူလဲဖူသူမ့ၢ်ဘှါဘျီန့ၣ်ဒီး နကဲခီၣ်တြဲး တကးဃီန့ၣ် ယကီၢ်ကၠီၣ်တဲာ်အံၤန့ၣ် တၢ်လုၢ်တၢ်လၢ်ပကိး ความมั่นคง ဒီး วัฒนธรรม န့ၣ် တအိၣ်လၢၤဘၣ် နကစၢ်တၢ်တအိၣ်နီတမံၤလၢၤဒီး နศิลปะ วัฒนธรรม ประเพณี တၢ်ဘူၣ်တၢ်ဘါ မ့ၢ်တအိၣ်လၢၤဘၣ်ခီဘၣ် တၢ်ဃူတၢ်ဖိးတအိၣ်လၢၤဒီး တၢ်ဂ့ၤတၢ်ဘၣ်တအိၣ်လၢၤ နကမၤဒ်လဲၣ်ကလဲၣ် နကကဲခီၣ်ခဲလၢာ်ဘၣ်စ့ဒီး အန့ၣ်နလီၤဆိကမိၣ်ယီၤ ကဲဆိကမိၣ်ဝဲကွၢ် ကီၢ်ကၠီၣ်တဲာ်အံၤန့ၣ် တၢ်ဂ့ၢ်တၢ်ဂ့ၢ်တၢ်လုၢ်တၢ်လၢ်လၢအကစၢ်တၢ်ဝဲမ့ၢ်တအိၣ်နီတမံၤလၢၤဘၣ်မး နကကွၢ် နကစၢ်တၢ်မ့ၢ်တအိၣ်နီတမံၤဘၣ်ခီဘၣ် နဘၣ်ကွၢ်တဂ့ၤကဘၣ်မဲာ် တၢ်ဟူးတၢ်ဂဲၤကိးမံၤကိးကၢ်န့ၣ် နကစၢ်တၢ်တဝဲမ့ၢ်တအိၣ်လၢၤဘၣ်ခီ နဘၣ်ကွၢ်တဂ့ၤ တပကဃၢၤမဲာ် နအိၣ်ဂ့ၤ နကစၢ်တၢ်တအိၣ်တသ့လၢၤဒီး အန့ၣ်ကမၤသးဒ်န့ၣ်ခီ မ့ၢ်ဆိကမိၣ်ဆိကမိၣ်ဒီးလီၤ ဆိကမိၣ်ဒီးက့ၤ လၢတၢ်အိၣ်တၢ်ဆိးကမၣ်နံၤဝဲ တၢ်ဆံးတၢ်ကျၢၤ ပကိးတၢ်ဆံးတၢ်ကျၢၤလၢထံလၢကီၢ် တၢ်ဆံးတၢ်ကျၢၤလၢ အဂၤပတၢ်အိၣ်တၢ်ဆိး ပကဘၣ်ဆိကမိၣ်ထီၣ်ဂ့ၤ ပဘၣ်ကယးဂ့ၤ Be sure to register your copy of SAM at www.spatialaudio.com. You'll feel warm and squishy inside once you do. ဂုၢ်ဖးဒိၣ်ကစူၢ်ပှၤန့ၣ် စူၢ်ပှၤတံၢ်တံၢ်, ဒီးခဲန့ၣ် ပာ်ထံပာ်ကီၢ်ကးဃၢ စူၢ်ကီၢ်ကၠီၣ်တဲၣ်န့ၣ် စူၢ်ဝဲဒၣ်ဖးဖီ, စူၢ်ဝဲလၢအခီၣ်ပူၤကတုၤလၢ အအိၣ်ဒံးကလီၤဆၢအဖှံပူၤဝဲ, စူၢ်ဝဲဃရၣ်ရၣ်လံ, စူၢ်ဝဲကီၢ်စးဖးလီၤ, နကွၢ်တၢ်လီၢ်တၢ်ကျဲဂ့ၤဂ့ၤ, တၢ်ဖံးတၢ်မၤ စထကံၣ် တမံၤတမံၤတကးကးန့ၣ် အကဲထဲပာ်ထံပာ်ကီၢ်ကးဃၢအတၢ်ရၣ်က ကီၢ်ကၠီၣ်တဲၣ်ဒၣ်ဝဲအတၢ်, ပဆိကမိၣ်ဒီးလၢပစံၣ်ပဃီဘၣ်ဘျီ တၢ်ဖံးတၢ်မၤလၢပမၤဒၣ်ဝဲပတၢ်တပအိၣ်ဒီး ပာ်လၢကးဃၢဟဲမၤ, ပစံၣ်ပဃီဒၢလီၢ်, ဘၣ်ဘျီတၢ်လဲၣ်တၢ်ကၤတၢ်ဆါအီၤတမံၤမံၤ ပကးလၢပှၤကူအညီန့ၣ် တပအိၣ်ဒီး မ့ၢ်စွါ မ့ၢ်စံး မ့ၢ်ကီဘူၣ်ကီလါ ဟဲ လဲၣ်အီၣ်တၢ်ကၤအီၣ်တၢ်ဆါအီၣ်တၢ်လၢပစံၣ်ပဃီခုၣ်ထီၣ်အါထီၣ် တံၢ်တံၢ်တံၢ်, တၢ်ဖံးတၢ်မၤဘၣ်မံဘၣ်ကး, အန့ၣ်ဒီး ပမ့ၢ် နမ့ၢ်ကွၢ် နမ့ၢ်ပကိးလၢတၢ်ဆိကမိၣ်ကယၤန့ၣ် နကဲဆိကမိၣ် နကဲကွၢ်ဒီးကွၢ်, နစံက့ၤဒီးကွၢ်, တၢ်ခါန့ၣ်တၢ်မၤသးန့ၣ်အီၤ, ကယီကယီ ကထုကထုအီၣ်ဂုၢ်ဘု ကန့ၣ်အီၤ ကယီကယီန့ၣ် အလီၤပျံၤလၢက့ၤအီၤ လီၤပျံၤလၢက့ၤ တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, ကတဲာ်ကတီၤဂ့ၤ ပထံပကီၢ်ဂ့ၤဂ့ၤ, ပမ့ၢ်ကတဲာ်ကတီၤဂ့ၤ ပထံပကီၢ်, ကဆဲးကွၢ်ထွဲထံကီၢ်ဂ့ၤဂ့ၤ, မုၢ်ခီၣ်တနံၤဒီး ယွၤခိၣ်ကဝံၣ်က့ၤ, မ့ၢ်တကတဲာ်ကတီၤဒီး ယွၤခိၣ်တဝံၣ်က့ၤလၢၤဘၣ်. တၢ်ယွၤခိၣ်ဝံၣ်က့ၤန့ၣ် ခီပညီတၢ်မုာ်တၢ်ခုၣ်အိၣ်ဝဲဒၣ် အိၣ်လၢပကစၢ်စုပူၤဒီးက့ၤ, တၢ်ကိးမံၤကိးကၢ်လၢပတၢ်အိၣ်တၢ်ဆိးအိၣ်လၢပစုပူၤ ဂ့ၤကတၢၢ်တုၤ, မ့မ့ၢ်လၢတၢ်ဆံးတၢ်ကျၢၤလၢ တၢ်ကဲပှၤကူပှၤကညီလၢအတဲဖးဝဲဒၣ် လၢထံလၢကီၢ်တဲဖးဝဲဒၣ် တၢ်ဆံးတၢ်ကျၢၤလၢတၢ်ဖံးတၢ်မၤ ဘၣ်စကံၢ်တီၢ်ခဲန့ၣ် အဆံးအကျၢၤတမီၢ်လီၤ. ပမ့ၢ်ကွၢ်လၢပတၢ်အိၣ်တၢ်ဆိး ပမၤတၢ်မံၤမံၤ အဆံးအကျၢၤကီး တဆံးတကျၢၤဒီးနမီၢ် ဘၣ်မံၤဘၣ်ကၢ်ကၢ် ပတမၤဒီးအပှ့ၤအိၣ်ဂ့ၤလဲၣ်, လၢအပှ့ၤဂ့ၤလဲၣ်လဲၣ် မၤ, မၤဒီးမၤရၤလဲၣ်လဲၣ်ဒီး မၤမၤဘံဒီး တုၤလၢလီၤဘၣ်ဆါဒီးအပှ့ၤတအိၣ်လၢၤဒီး ဘၣ်ကီ အတအိၣ်လီၤအိၣ်ကျဲဘၣ် အန့ၣ်ခါန့ၣ် အတကဲတၢ်ဆံးတၢ်ကျၢၤက့ၤ, မ့ၢ်ဆ့ၣ်ဂီၤဟါမးစၢ်န့ၣ်နီၤ မုၢ်ဂၤဘၣ်တံၢ်ဘၣ်ဘျီ ကၠိစူၣ်တၢ်ဖျါတၢ် တၢ်ဒီးတၢ်လၢ်တၢ်စူၣ်တၢ်စၢ် တၢ်စူၣ်ဖျိတၢ်စၢ်ဖျိစူၣ်အီၤခုၣ်ထီၣ်ခုၣ်လီၤ တုၤလၢ တၢ်ဆၢကတီၢ်ဘၣ် လဲၣ်ဘၣ်ကၤဘၣ်ဆါဘျီဒီး အပှ့ၤတအိၣ်လၢၤ ကဂ့ၢ်ဂီၤခုၣ်ထီၣ်ခုၣ်လီၤ အန့ၣ်ဒီးကီ တၢ်ဆံးတၢ်ကျၢၤလၢ တၢ်ဖံးတၢ်မၤတအိၣ် အန့ၣ်ဒီးတမံၤဒီး ဒီးတၢ်ဆံးတၢ်ကျၢၤဒီးတပၤဒီးဘၣ်ဃီ တၢ်ဆံးတၢ်ကျၢၤလၢတၢ်အီၣ်တၢ်အီ တၢ်အီၣ်တၢ်အီန့ၣ် အကဲတၢ်လၢအလိၣ်ဒိၣ်ကတၢၢ်တုၤလီၤ. တၢ်လၢတၢ်အိၣ်တၢ်ဆိးပအိၣ်စ့ၢ်န့ၣ် ပဘၣ်အီၣ်တၢ်ကိးဂၤဖး အီၣ်တနံၤန့ၣ်တအါဒံး ဘၣ်အီၣ်တနံၤသၢဘျီ, အီၣ်နံၤတသၢဘျီန့ၣ် တအါဒံး, ဘၣ်အီၣ်ကၠူအီၣ်က့အီၣ်န့ၢ်မံအီၣ်န့ၢ်ကၢ်ခုၣ်ထီၣ်ခုၣ်လီၤ, တၢ်အီၣ်န့ၣ် အကဲတၢ်လိၣ်ဒိၣ်တုၤအီၤ, ပမ့ၢ်တန့ၢ်အီၣ်န့ၢ်အီဘၣ်န့ၣ်ဒီး ဖးနး, အိၣ်တသ့ဘၣ်န့ၣ် ဝံၤန့ၣ် တၢ်အီၣ်တၢ်အီ အန့ၣ်ဒီး တၢ်ဆံးတၢ်ကျၢၤတၢ်အီၣ်တၢ်အီန့ၣ် အကဘၣ်အိၣ်ဝဲဒၣ်တၢ်ဆံးတၢ်ကျၢၤ ဒ်သိးပအိၣ်ဝဲဆိလၢကစၢၢ်ကလိၤ ပအိၣ်လၢပစံၣ်ပဃီန့ၣ် တၢ်ဆံးတၢ်ကျၢၤလၢတၢ်အီၣ်တၢ်အီ မ့ၢ်ဝဲဒၣ်လၢဘုလၢမ့ၤလီၤ. ဘု ပမၤဘုလီၢ်န့ၣ် ကဘၣ်အိၣ်ဝဲဒၣ် နဘၣ်ကတဲာ်ကတီၤမုၢ်နီၢ်, နမၤဘုလီၢ်မ့ၢ်တအိၣ်လၢၤဘၣ်, မ့ၢ်ဃုဧါ မ့ၢ်ဆံးဧါ, မ့ၢ်တအိၣ်လၢၤဘၣ်န့ၣ် နအိၣ်တသ့ဘၣ်. တၢ်လၢတၢ်ဆံးတၢ်ကျၢၤအံၤ ความมั่นคง နဘၣ်ကတီၤတၢ်လၢကတီၤက့ၤန့ၣ် ကတီၤ နဆံးအလီၢ်တခါ နတၢ်တအိၣ်နီတမံၤဘၣ်. တၢ်ကဃၢၤန့ၣ် တၢ်တအိၣ်နီတမံၤ ကွၢ်နဆံးလီၢ်အိၣ် နဘုလီၢ်အိၣ် နစူၣ်ဘုလီၢ်အိၣ်, အန့ၣ်ဂ့ၤကျါလံ. တၢ်ဃံန့ၣ်ဂ့ၤပကဲ ဘုချံအိၣ်ကစဲၣ်စု တၢ်ဃံန့ၣ်ဂ့ၤပသးတအုး, ကွၢ်နဘုအိၣ်ဃီလီၤ နအိၣ်စ့, နမ့ၤအိၣ်ဃီနအိၣ်စ့, နဘုမ့ၢ်တအိၣ်ဘၣ်ခါန့ၣ် နကမၤတၢ်ကလၢကးဃၢၤလၢကဆံးကကျၢၤန့ၣ် တညီနီတစဲး, အတအိၣ်တသ့ဘၣ်. အန့ၣ်တၢ်လိၣ်ဒိၣ်တ တၢ်ကလၢဂ့ၤ နကဆိကမိၣ် နဘၣ်အိၣ်ဒီးအီၤ, တၢ်ကဃၢၤတအိၣ်နီတမံၤဧါ, ပှၤလၢနတၢ်လီၢ်တၢ်ကျဲအိၣ်, ဖုအိၣ်နဆံးအိၣ်ဘၣ်လံ, ကိညၢ်တကဲး, အန့ၣ်ဘၣ်ဃးလၢတၢ်အီၣ်တၢ်အီလၢအကဲလၢမ့ၤလၢဘု, ဘၣ်ဃးတၢ်အီၣ်တၢ်အီလၢတၢ်ဖံးအီၣ်မၤအီၣ်ဒီးအလီၢ်ဘၣ် မ့ၢ်တၢ်စူၣ်လီၢ်တၢ်ဖျးလီၢ် လၢအကဲတၢ် စူၢ်တၢ်ဖျး တၢ်အီၣ်တၢ်အီ လၢအကဲတၢ်အီၣ်လၢပမၤထီၣ်ဒၣ်ဝဲတနီၤ, ပဃုအီၣ်ဃၣ်အီၣ် ပစူၢ်အီၣ်ဒၣ်ဝဲ ပမၤအီၣ်ဒၣ်ဝဲ, တၢ်အီၣ်တၢ်အီလၢအကဲ ธรรมชาติ ဒ်သိး ဘု မ့ၢ်ဒ်သိး တၢ်ဖိဃံတၢ်ဖိဃၣ်လၢအကဲပတၢ်အီၣ်တၢ်အီ, မ့ၢ်ဒ့ၣ်ပီၣ်ညၣ်ဖိမ့ၢ်ဒ့ၣ်, အန့ၣ်ခါန့ၣ်ဒီး အကဲတၢ်ဆံးတၢ်ကျၢၤလၢပတၢ်အိၣ်တၢ်ဆိး ဘၣ်ကတီၤ, အီၣ်ဒ့ၣ်ကတီၤလ့အီၣ်ညၣ်ကတီၤကွံာ် ဘၣ်ကတီၤ, မ့ၢ်အီၣ်ကတီၤကတီၤဒီး ကူအီၣ်ပှၤလ့တုၤလ့တီၤ, တမ့ၢ်တကတီၤဘၣ်နီၤ, မ့ၢ်စ့မ့ၢ်ဝး, မ့ၢ်တၢ်စူၢ်တၢ်စး လၢအအိၣ်ဒီးပှၤ, အန့ၣ်တၢ်အီၣ်န့ၣ် အလိၣ်ဒိၣ်အံၤ, အကဲ ความมั่นคง ပှၤတအီၣ် လၢတၢ်အီၣ် ပတၢ်အိၣ်မူအံၤန့ၣ်, ပဘၣ်ကတီၤ, မ့ၢ်တကတီၤဘၣ် အီၣ်နၢ် အီၣ်ဂူာ်အီၣ်ဂီၤတၢ်ခဲန့ၣ် ပှၤညီအီၣ်ဂူာ်အီၣ်ဂီၤဒၣ်, အီၣ်တၢ်မုာ်လၢအန့ၢ်ဘၣ်ရး ဒီးပကွၢ်ဒ်သိးပှၤ မၤအီၣ်ဖျၢၣ်ဘၣ်, မၤအီၣ်ဖျၢၣ်အမၤအီၣ်ကနဲ, အိၣ်လၢအိၣ် အတၢ်ဖးဒိၣ်က့ၤ, အိၣ်လၢအိၣ်စ့ၣ်ဖးဒိၣ်အခံန့ၣ်, စ့ၣ်ဒိလဲၣ်လဲၣ် ခီအူစ့ၣ်ဒီထူၣ်, န့ၣ်မၤအီၣ်ဘၣ်တဘျီလၢဖဲန့ၣ် ဟးဂီၤစ့ၣ်ဒီထူၣ်ညါ အန့ၣ်ဘၣ်မံဘၣ်စၢ်ပဘီၣ်, ပန့ၢ်ဘၣ်ဒီးအဟးဂီၤ, ပန့ၢ်အီၤဘၣ်တကဲဝံၤဟးဂီၤရးလဲၣ်န့ၣ်, ဘၣ်ဆိကမိၣ်က့ၤ, မ့ၢ်လၢ အပှၤကအကြၢးဘၣ်တၢ်ဘၣ်လၢအသးကီး, အန့ၣ်ပှၤကတအီၣ်ကတီၤဒီး, သးလီညၣ်ဖိန့ၢ်ဘၣ်ရး, မၤလၢတစံးဘျုးတနီၤ, မၢအီၤလၢ ဖဲတုၤဖဲဖးဆီတနီၤ ဟးဂီၤလၢဆွ့, လီၤအူလီၤဖ့လၢဆွ့, အန့ၣ်ခါန့ၣ် တဂ့ၤက့ၤဘၣ်, အန့ၣ်ပှၤတကီတအီၣ်အီတၢ်တစ့ဘၣ် အီၣ်တၢ်တကတီၤတၢ်ဘၣ်. န့ၣ်တၢ်ဖံးအီၣ်မၤအီၣ်ဘၣ်မံဘၣ်စၢ်ဒ်န့ၣ်ယၤက့ၤ မ့ၢ်လၢန့ၢ်ဘၣ်ရးတ့ၢ်လီၤပှံာ်တ့ၢ်လီၤ တစံးရးဂ့ၤဂ့ၤ ဟးဂူာ်ဟးဂီၤဒီး ဒီးက့ၤ အန့ၣ်ပဘၣ်ဆိကမိၣ်လၢတၢ်အီၣ်တၢ်အီအန့ၣ်တပၤဒီးနီၤ တၢ်ဆံးတၢ်ကျၢၤဒီးလၢတၢ်အိၣ်ဆူၣ်အိၣ်ချ့ ความมั่นคงทางด้านเศรษฐกิจ ความมั่นคงทางด้านอาหาร မ့ၢ်ကီတဲ อาหาร မ့ၢ်တဲ ความมั่นคง ဒီးလၢ สุขภาพ ဒီး สุขภาพ န့ၣ်ကဝဲတၢ်ပှၤကတၢ်အိၣ်ဆူၣ်အိၣ်ချ့ ဒီးခဲန့ၣ် ပတၢ်အိၣ်ဆူၣ်အိၣ်ချ့တမီၢ်လံလီၤ. မ့မ့ၢ်လၢထံလၢကီၢ်ဒီးတၢ်အိၣ်ဆူၣ်အိၣ်ချ့န့ၣ် အဘၣ်အံးထွဲကွၢ်ထွဲပှၤဘၣ်ဃးလၢတၢ်အိၣ်ဆူၣ်အိၣ်ချ့န့ၣ် ပှၤအံးထွဲကွၢ်ထွဲပှၤမ့ၢ်တစံးတပာ် တၢ်အိၣ်ဆူၣ်အိၣ်ချ့ဒီးလၢထံလၢကီၢ်လၢတီၢ်ခဲန့ၣ် ပဝဲတၢ်အံးထွဲကွၢ်ထွဲပှၤဘၣ်ဒ်သိး ပဘၣ် สวัสดิการ အိၣ် ခီပညီပမ့ၢ်လဲၤတၢ်ဆါတၢၢ်တၢ်ဆါစံာ်ဒီးဘၣ်ဘျီ အဂၤတဘၣ်လၢကျိၣ်လၢစ့ဘၣ် လီၤဆီဒၣ်ပှၤလၢပှၤဖှီၣ်ပှၤညၣ် ပတၢ်တအိၣ်တၢ်တစၢဘၣ် ဟံၣ်ဖိဃီဖိအိၣ်လၢ ကစၢၢ်ကလိၤ ဘၣ်ဘျီဘျီဒီးအအိၣ်ဒီးက့ၤ အန့ၣ်ဒီးကကူညၣ်ဂီၤတကဲး တခဲန့ၣ် ကူညၣ်ကဲးဘၣ်ဘျီ တလၢကျိၣ်လၢစ့ဘၣ် မ့မ့ၢ်လၢပှၤကိးလၢ ထံကီၢ်အတၢ် ပှၤကိးလၢ รัฐบาล အတၢ် မ့ၢ်ဘၣ်ဘျီဒီးလၢကျိၣ်လၢစ့က့ၤ မ့မ့ၢ် เอกชน န့ၣ်ဘၣ်ဘျီ ပမ့ၢ်လဲၤ တၢ်ဆါတၢၢ်ဆါစံာ်လၢကျိၣ်လၢစ့ရး အန့ၣ်ပှၤကိးလၢ တၢ်အိၣ်ဆူၣ်အိၣ်ချ့လၢဂံၢ်လၢဘါ မ့မ့ၢ်လၢ ပဆိကမိၣ်လၢပတၢ်အိၣ်တၢ်ဆိးဒၣ်ဝဲလၢအကဲတၢ်ဆံးတၢ်ကျၢၤလၢပဂံၢ်ပဘါဒၣ်ဝဲန့ၣ် ပဘၣ်ကတီၤဒၣ်ဝဲလီၤ. ကစၢ်န့ၣ်ဘၣ်ကွၢ်ထွဲလီၤပကစၢ်အခံ နပကွၢ်ကွၢ်ထွဲလီၤန့ၣ် ပဘၣ်ပြၤက့ၤ လဲၤခါလဲၤတဂ့ၤအီၣ်ဂ့ၤအီဘၣ် တဘၣ်အီၣ်ဘၣ် တဘၣ်အီဘၣ် တဘၣ်မၤဟူဘၣ် အန့ၣ်ခါန့ၣ် အကဲတၢ်ဆံးတၢ်ကျၢၤနီၣ်ဂ့ၤ နခီလၢ အဂၤညါလဲၣ် တၢ်ဆါစံာ်တိစၢနါ အဟဲ ပတီၢ်ခဲန့ၣ် အဟဲတြူာ်အဟဲဒီးနတစံးနတပာ် အန့ၣ်ခါန့ၣ် အကဲဒၣ်အလၢတၢ်ခုထီၣ်က့ၤလၢအကၠီခံ အခီၣ်ထံးတဲတဲန့ၣ် နကစၢ်န့ၣ်ဘၣ်ကွၢ်ထွဲလီၤနသး တၢ်ဂ့ၤလၢ လီၤဆီဒၣ်တၢ်အီၣ်တၢ်အီန့ၣ် အဃိန့ၣ်က့ၤ အန့ၣ်န့ၣ် အကဲတၢ်ဆံးတၢ်ကျၢၤလၢနကစၢ်မုၢ်နီၢ်လၢပကိးလၢတဂံၢ်ဘါ နမ့ၢ်တအီၣ်နၢ်စံၣ်နၢ်ကၠိတၢ်ဘၣ် နအီၣ်တၢ်လၢအဘျုးအဖှိၣ်အိၣ် အန့ၣ်ခါန့ၣ် ဆံးကျၢၤမုၢ်နီၢ်လီၤ ဆံးကျၢၤမုၢ်နီၢ် สุขภาพ ပကိးလဲၤခါလီၤလၢ အဂ့ၤ ဖံးဂ့ၤမၤ မၤတၢ်ဖံးတၢ်ဒီးမၤဂီၤတၢ်လၢ ကြၢးဘၣ်တၢ်ဘၣ် န့ၣ်တၢ်ဆံးတၢ်ကျၢၤလၢ ပကစၢ်ဒၣ်ဝဲ မုၢ်နီၢ်လီၤ. ความมั่นคง တၢ် สุขภาพ မုၢ်နီၢ် န့ၣ် တီၢ်ခဲန့ၣ်ဒီး တၢ် ဘၣ်ဘျီပပဂံၢ်ပဘါဟးဂူာ်ဟးဂီၤန့ၣ် ပဖံးတၢ်မၤတၢ် အအိၣ်ဒီးတၢ်မူၤတၢ်စွဲရး အိၣ်ဒီးတစံးတပာ်ရး ဖံးတၢ်မၤတၢ်ဘၣ်ဘျီ တီၢ်ခဲန့ၣ် ပမုၢ်အီၤတစံးတပာ်မး တစံးမၤစံနီၢ်ဧါ တစံးမၤစံတၢ်ဖိဃံဖိဃၣ် အဟးဂီၤဒီးဂံၢ်ဟးဂီၤဘါဒီး မ့ၢ်လၢ ပတၢ်ကၠိအိၣ်အါ တၢ်ဆါအိၣ်အါ အမံၤအါစၢ် အန့ၣ်ပမ့ၢ် ပကိးလၢတၢ်ကြီဃၣ် မ့ၢ် ป้องกัน ကြီဃၣ်ဘၣ်ဃးလၢတၢ်ဖံးတၢ်မၤဒ်မၤဒ်လဲၣ်ကလဲၣ်လၢ အဘၣ်ဃး ပလိၤပယီၢ် ပဂံၢ်ပဘါစှၤကတၢၢ်ထူၣ်န့ၣ် ဂ့ၤ. အန့ၣ်ဒီးကမူညါအကဆံၣ်ကကျၢၤဒၣ်ဝဲလၢ ပှၤကိးလၢ တၢ်အိၣ်ဆူၣ်အိၣ်ချ့ မုၢ်ဆ့ၣ်ဂီၤဟါအံၤ အန့ၣ်ဒီးတပာ်ဒီးနီၤ မ့မ့ၢ်တၢ်ဆံၣ်တၢ်ကျၢၤဒီးလၢတၢ်ခိၣ်တၢ်ဃၢၤ ความมั่นคงด้านสิ่งแวดล้อม ဒီးဒ်န့ၣ်ဒီး တၢ်ခိၣ်တၢ်ဃၢၤဒီးခဲအံၤန့ၣ် ပမ့ၢ်ကွၢ်လၢမူခိၣ်စူၤဒီးခဲအံၤနီၤ, မူခိၣ်စူၤလၢအပူၤကွံာ်န့ၣ် လၢတၢ်လီၢ် ပှၤကိးလၢ တၢ်လၢ်ရၣ် ဟီၣ်ခိၣ်လၢ်ဟီၣ်ခိၣ်န့ၣ် ဟီၣ်ခိၣ်ဒီးစ့ၣ်ဒိၣ်ဝၣ်ပှၢ် အစှၤလီၤတနီၤ, ဟီၣ်ခိၣ်ဒီးတၢ်ခိၣ်တၢ်ဃၢၤ အဟးဂူာ်ဟးဂီၤလၢ ပှၤကညီအံၤအမၤထီၣ်ဝဲဒၣ်, အဟးဂူာ်ဟးဂီၤဒၣ်ဝဲလၢ အဟဲဒၣ်ဝဲလၢ ပကိးလၢ ธรรมชาติ ဒၣ်ဝဲန့ၣ် အစှၤစှၤလီၤ. အဟးဂူာ်ဟးဂီၤန့ၣ် ဟးဂူာ်ဟးဂီၤလၢ ပှၤကူပှၤကညီမၤထီၣ်ဝဲဒၣ်အံၤ, ရၣ် မ့ၢ် တၢ်ပှၤကညီအါထီၣ်ဒီး ကဘၣ်မုာ်အီၤတၢ်အါထီၣ်, ကျိၣ်စ့ဘၣ်မုာ်အီၤအါထီၣ်ဒီး ဘၣ်မၤတၢ်ဒိၣ်ထီၣ်အါထီၣ်, ဖဲတၢ်ရၣ် ဝံၤဒီးစ့ၢ်ဝၣ်စှၤလီၤ, ပှၤကိးလၢတၢ်ခိၣ်တၢ်ဃၢၤဒီးဟးဂူာ်ဟးဂီၤ, က့ၤလံတဂ့ၤလၢ စီၣ်ဂီၤတဂ့ၤလၢ, ပဝဲလဲၤဘၣ်ဃးဒီးလၢ တၢ်အိၣ်ဆူၣ်အိၣ်ချ့န့ၣ်ခဲလၢာ်, ဒီး สุขภาพ ဒီးခဲလၢာ်, ဒ်သိးတၢ်အိၣ်တၢ်ဃၢၤပှၤခိၣ်ပှၤဃၢၤမး, ပှၤခိၣ်ပှၤဃၢၤ အကဘၣ်ဃး ပှၤကိးမုၢ်ဆ့ၣ်ဂီၤဟါန့ၣ် မ့ၢ်ဝဲဒၣ်လၢက့ၤလံစီၣ်ဂီၤ, က့ၤလံစီၣ်ဂီၤလၢပကစးကမၣ်န့ၣ် က့ၤလံစီၣ်ဂီၤမ့ၢ်ဂ့ၤ, ဒီးတၢ်ခိၣ်တၢ်ဃၢၤမ့ၢ်ဂ့ၤဒီး က့ၤလံဂ့ၤစီၣ်ဂီၤဂ့ၤဒၣ်က့ၤ, က့ၤလံစီၣ်ဂီၤမ့ၢ်ဟးဂီၤ ဒီးအဘၣ်ဃးဒီးပတၢ်အိၣ်ဆူၣ်အိၣ်ချ့ဒီးက့ၤ, အန့ၣ်ပဘၣ်ကတဲာ်ကတီၤဒီးလၢ တၢ်ဆံၣ်တၢ်ကျၢၤလၢတၢ်အိၣ်တၢ်ခိၣ်တၢ်ဃၢၤ မ့ၢ်စ့ၢ်မ့ၢ်ဝၣ် တၢ်အိၣ်တၢ်ဆိးဒီးလၢအကဲတၢ်ဆံၣ်တၢ်ကျၢၤ မုၢ်ဆ့ၣ်မုၢ်နီၢ်, အန့ၣ် အကဲတၢ်လၢအလိၣ်ဒိၣ်ပဘၣ် ယဆဲးကွၢ်ထွဲစၢၤဒီးက့ၤ, ပခိၣ်ပဃၢၤ ပဒၢခိၣ်ဒၢဃၢၤ, တၢ်ဖံးတၢ်မၤလဲၤခါလဲၣ် ဘၣ်တီၢ်ခဲန့ၣ် တၢ်အီၣ်တၢ်အီလၢပကဟးအီၣ်ဟးအီ, ဒဲးအီၣ်တၢ်ဒီ ဒဲးအီၣ်တၢ်လၢ် ဒဲးအီၣ်တၢ်ဆူၣ်တၢ်ဆါ, ဟးဃုအီၣ်ဒ့ၣ်ပီၣ်ညၣ်ဖိ လၢထံမုၢ်ထံကျိပူၤ, တညီဒ်သိးလၢပျၢၤလၢ ကဒဲးအီၣ်တၢ်ဒီတခါအံၤ ပှၤခါ ပကဖိးတစံၣ်မးလဲၣ်, တၢ်အီၣ်တၢ်ဆးတဖျၢၣ်ဒီး ပကတဲာ်လီၤတစံၣ်မးလဲၣ်, ဃုအီၣ်ညၣ်ဖိ ဒ့ၣ်ပီၣ်ညၣ်ဖိ ညၣ်ဖိ အထူဘျးထူဘျူး ပူၤတၢၢ်ပူၤလီၢ်, ခီထံတကျိဒီး ကခီလီၤအ့ၣ်, မ့ၢ်တစံၣ်တပာ်ယွၤလီၤမးလဲၣ်, အစုဒံၣ်ထီၣ်ခီၣ်ဒံၣ်ထီၣ်ဒၢဒိၣ် ပှၤကိးခီၣ်ဒ့စုဒ့ ပူၤတၢၢ်ပူၤလီၢ် မ့ၢ်ဝဲဒၣ် တစံၣ်တပာ်ရးနီၤ, ညၣ်ဖိအီၣ်တစ့လၢ ထံနါဘီလၢခံလၢပျၢၤ ပလဲၤဖံးတၢ်မၤတၢ် ဆံးခိၣ်ဆံးဃၢၤ ခိၣ်အီၣ်ထံနါဘီ ထံမ့ၢ်ဆှံဘျီအီဒ်န့ၣ်, ထံယွၤလီၤအီၣ် တခဲန့ၣ်အီနၢ်ကၠိန့ၣ်တဘူၣ်လၢၤဘၣ်, မ့ၢ်ဝဲဒၣ်အိၣ်ထဲတစံၣ်တပာ်, အန့ၣ်န့ၣ် ပှၤကိး สิ่งแวดล้อม န့ၣ် ဟးဂီၤလၢဆွ့, မ့ၢ်ဟးဂီၤဒ်န့ၣ်ဒီး တၢ်အိၣ်တၢ်ဆိးဒီး ပအိၣ်နးထီၣ် အိၣ်နးအိၣ်ကျံ အလဲၤဘၣ်ဃးဒီးလၢဂံၢ်လၢဘါ, လဲၤဘၣ်ဃးလၢတၢ်အီၣ်တၢ်အီန့ၣ်ဒီးခဲလၢာ်ဒီးက့ၤ, အန့ၣ်ခါဒီး ပတဂ့ၤဆိကမိၣ်ဒီးက့ၤ, ဘၣ်လီၤမၤတစ့ဒီးက့ၤဘၣ်န့ၣ် တမၤဒီး ပတချုးဘၣ်ပှၤခံ ပမၤပြီပြီဘၣ်မၤဒီးက့ၤ တမၤဒီးအိၣ်တစ့လၢၤ, တၢ် သူၣ်တၢ်ဖျးမ့ၢ်တတ့ၢ်လီၤဒီး အတဂ့ၤဒီးန့ၣ် ဘၣ်မၤဒီးက့ၤ, အခါကဲတၢ်လီၤဆိကမိၣ်ခဲလၢာ်အီၤ ကဲလီၤတၢ်ဆိကမိၣ်ခဲလၢာ် အကဲတၢ်ဆံၣ်တၢ်ကျၢၤ ပကိး ความมั่นคง ခဲလၢာ်လီၤ ပတၢ်အိၣ်တၢ်ဆိး ပတၢ်အိၣ်မူအံၤ, အန့ၣ်ဒီးတမံၤဒီးနီၤ, အန့ၣ်ပကိး မၤဒ်လဲၣ်ကလဲၣ် အန့ၣ် ကဲဆိကမိၣ် တကဲတၢ်ဆိကမိၣ်ကယါကဲ အကဲတၢ်တိတၢ်တဲ ပတဲနၤလၢပကဲတၢ်လီၤဆိကမိၣ် ဒီးတမံၤဒီးက့ၤ ความมั่นคงด้านบุคคล ဒီးန့ၣ်န့ၣ်န့ၣ် အံၤဘၣ်ဃးလၢတၢ်ပှၤကူပှၤကညီယီၤ, ပှၤကူပှၤကညီတကဆံၣ်ကကျၢၤမးလီၤ, လၢတၢ်အိၣ်တၢ်ဆိးဒီးခဲအံၤန့ၣ် တၢ်လၢပကဲပှၤကူပှၤကညီ အဆံၣ်အကျၢၤ ခီမ့ၢ် ความมั่นคงของบุคคล หรือบุคลากร အတမ့ၢ်လီၤ. ပကွၢ်လၢတၢ်တဲလၢအဒိၣ်တုာ်လၢ ပှၤပြၢထံပြၢကီၢ် အဆံၣ်အကျၢၤတမ့ၢ်လီၤ. အကမၢလၢပဖးစးစဲတမ့ၢ်လီၤ. ဘၣ်ဘျီန့ၣ် မ့မ့ၢ်တီၢ်ခဲဘၣ်ဘျီ ဖးစးတစ့က့ဘၣ်. ပကဖးစးလၢတၢ်ခိၣ်တၢ်နၢ် အတခိၣ်တဲတမံၤ အကၠီခံဒီးတဲတမံၤ ပကီတၢ်စူၢ်တၢ်နာ်လၢတၢ်လိၣ်တၢ်တီန့ၣ် အအိၣ်တမ့ၢ်လီၤ. တပီၣ်အိၣ်လၢၤ တအိၣ်လၢၤ အမၤစးဒ်လီၤ. အဟဲလၢတၢ်ဂ့ၤတၢ်ဘၣ်လၢဆူၣ်လၢစးန့ၣ် คุณธรรม จริยธรรม ศีลธรรม န့ၣ် ခဲလၢာ်ဒီးက့ၤ မၤဒ်လဲၣ်ကလီၤ လၢတၢ်ဆံၣ်တၢ်ကျၢၤလၢပှၤကူပှၤကညီအိၣ် နးလၢစးပ့ၣ် စူၢ်လၢစးပ့ၣ် မ့ၢ်တဲ ပဒီပုၢ်ဝဲၢ်ဒၣ်ဝဲဘၣ်ဘျီ နးလၢစးတပ့ၣ်လၢၤဘၣ်န့ၣ် က စိၤလၢသးတပ့ၤဒီး ဒီပုၢ်ဝဲၢ်ဒၣ်ဝဲမၤနးမၤအၢလီၤသးအိၣ် ဒီးမၤဝါဒၣ်ဝဲ အဲၣ်ဘံၣ်အဲၣ်ဘၢလီၤသး အ့ၣ်လိာ်တိလိာ်လီၤသး တၢ်နအိၣ်ဒၣ်ဝဲ တဒၢဃီ ဒီးမၢဝါဒၣ်ဝဲတၢ်ဒီးမိၢ်ပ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 ၢ် မိၢ်ပၢ်ဒီးဖိဃီလီၤ တဘၣ်လီၤထဲဘၣ်လီၤတီၤလၢၤဘၣ်. ဖိတနၢ်ပၢၢ်မိၢ်, မိၢ်တနၢ်ပၢၢ်ဖိ, ပၢ်တနၢ်ပၢၢ်ဖိအိၣ်, အိၣ်ဒီးဘှဲၣ်ဘှဲၣ်ဒီး အန့ၣ်ဂီၤတၢ်ဆံးတၢ်ကျၢၤလၢဒၢလၢလီၢ်မုၢ်နီၢ် ဒီးမိၢ်ပၢ်ဒီးကဘၣ်အဲၣ်လီၤသးဂ့ၤဂ့ၤ ဘၣ်နၢ်ပၢၢ်လီၤသး, ဒီးမိၢ်ဝါဒီးကဘၣ်နၢ်ပၢၢ်လီၤသး, ဒီပုၢ်ဝဲၢ်ဒီးကဘၣ်အဲၣ်လီၤသးကွံလီၤသး, ဂ့ၤကတၢၢ်တုၤ, ဒီးခံလၢပျၢၤဘၣ်အဲၣ်လီၤသး, အိၣ်ဆံးအိၣ်ကျၢၤ, တီၢ်ခဲန့ၣ် အမၤသးဒ်လီၤ တၢ်ထုတၢ်ခွဲထူၣ်ခွဲသးဒ်လဲၣ်လီၤ. တၢ်ဒိၣ်ထီၣ်ထီထီၣ် လၢကျိၣ်လၢစ့အဃိ, မ့ၢ်ထုပှၤကီလၢ ဆူၣ်စါန့ၣ် လၢတၢ်ဂ့ၤတၢ်ဘၣ် တၢ်လုၢ်တၢ်လၢ် တၢ်စူၢ်တၢ်နာ် တၢ်စိၤတၢ်စီၤ တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါတအိၣ်လၢဆူၣ်လၢစါလၢၤဘၣ်. မ့ၢ်လၢ တၢ်ဆံးတၢ်ကျၢၤလၢ ပှၤကူပှၤကညီဒ်သိးသိးတအိၣ်လၢၤဘၣ် စှၤလီၤ. ဒီပုၢ်ဝဲၢ်ဒီးကမၤသံလၢသး ပနၢ်ဟူတၢ်ကစီၣ်ဒီပုၢ်ဝဲၢ်မၤသံလၢသးခုၣ်ထီၣ်ခုၣ်လီၤ. ဘၣ်ဘျီ တၢ်ထုဆူၣ်ထုစါအိၣ်လၢအတဂ့ၤတဘၣ် တၢ်လၢဆူၣ်လၢစါန့ၣ် အတဆံးတကျၢၤဘၣ်. ပကိးလၢတၢ်ဂ့ၤတၢ်ဘၣ်လၢဆူၣ်လၢစါတအိၣ်လၢၤဘၣ်. အန့ၣ်လီၤပလံၤဂီၢ် တၢ်ဟးဂူာ်ဟးဂီၤတၢ်ကိၢ်တၢ်ဂီၤတၢ်လၢတၢ်ပျီပူၤန့ၣ် ပကိး အတလီၤပလံၤဒ်သိးပှၤကူပှၤကညီ တၢ်ဆံးတၢ်ကျၢၤလၢပှၤကူပှၤကညီန့ၣ် အလိၣ်ဒိၣ်ကတၢၢ်တုၤ ပကဘၣ်အိၣ်ဒီးတၢ်ဂ့ၤတၢ်ဘၣ်လၢဆူၣ်လၢစါရၤရၤ, ကွၢ်လီၤဆူၣ်ကွၢ်လီၤစါရၤရၤ, တိၢ်ထံလီၤစါ နီၢ်ဘၣ်စါရၤရၤ, ဒီးဆီဝဲဒၣ်လၢတၢ်အဲၣ်တၢ်ကွံ ပကိးလၢ မေတ္တာ ကရုဏာ, မေတ္တာခါန့ၣ် တၢ်အဲၣ်တၢ်ကွံ, ကရုဏာန့ၣ် တၢ်သးကညီၤ, တၢ်အဲၣ်ဒီးတၢ်သးကညီၤ ကမ့ၢ်တအိၣ်လၢၤဘၣ်န့ၣ် အဖးနး, ပကဲပှၤကညီန့ၣ် တၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤန့ၣ် အကဲတၢ်မၢလၢပ အိၣ်ဒီးတၢ်မုာ်တၢ်ခုၣ်ရၤ, အန့ၣ်ပကဲပှၤကူပှၤကညီ ပဘၣ်ဆိကမိၣ် ပကစးတၢ်ခုၣ်ထီၣ်ညီတမံၤတမံၤလၢ ဟီၣ်ခိၣ်ချၢတဘ့ၣ်လၢ အလိၣ်ဒိၣ်ကတၢၢ်တုၤ ကတဲာ်ကတီၤက့ၤတၢ်ဂ့ၤတၢ်ဘၣ်လၢ ခံလၢပျၢၤရၤရၤလၢ ဆီဝဲဒၣ်လၢတၢ် အဂၤ စိၤတၢ်စီၤလၢအကဲတၢ်ဆံးတၢ်ကျၢၤလၢတၢ်ဘူၣ်တၢ်ဘါဂ့ၤဂ့ၤ, တၢ်ကလုၢ်တၢ်လၢ်တၢ်ဂ့ၤတၢ်ဂ့ၤန့ၣ် ပှၤကအထုဃာ်ပှၤကညီ မၢဒီးအိၣ်ဒီးတၢ်ဂ့ၤတၢ်ဘၣ်, ပျံၤဂၤတၢ်ဒဲးဘး, တကဲပှၤကညီတၢ်ဒဲးဘးတပျံၤဝဲလဲၣ်, အတပျံၤတၢ်ဒဲးဘးလၢၤဘၣ်. တၢ်ဒဲးဘးနမ့ၢ်တပျံၤလၢၤဘၣ်ခါန့ၣ်န့ၣ် နကမၤတၢ်ဘူးကီၢ်မံၤလီၤ, နမၤအၢတၢ်ဘူးကီၢ်မံၤလီၤ, ပှၤတပျံၤတၢ်ဒဲးဘးဒီး တၢ်ဒဲးဘးအမၤသးဒ်လီၤ. အတသ့ၣ်ညါတၢ်ဒဲးဘး, မ့ၢ်တသ့ၣ်ညါတၢ်ဒဲးဘးလီၤ မၤအၢတၢ်ဘူးကီၢ်ကး, အန့ၣ်အကဲလိၣ်ဒိၣ်တုၤ ပျံၤဂီၤတၢ်ဒဲးဘးတနီၤ. အန့ၣ်တၢ်ဆံးတၢ်ကျၢၤလၢပှၤကူပှၤကညီ, တၢ်ဆံးတၢ်ကျၢၤဒီးလၢတၢ်အိၣ်တၢ်ဆိးဒီး တၢ်အိၣ်တၢ်ဆိးန့ၣ် နီၤဖးဝဲဒၣ်အခံခါ တၢ်အိၣ်တၢ်ဆိးလၢဘူးပှၤတုၤပကိးလၢ ชุมชน စံၣ်ဃီ, တၢ်ဆံးတၢ်ကျၢၤဒီးလၢထံလၢကီၢ် ဒိၣ်ထီၣ်ဒီးတစဲး, ความมั่นคงด้านชุมชน ความมั่นคงด้านบ้านเมือง မ့မ့ၢ်လၢ တၢ်ဆံးတၢ်ကျၢၤလၢစံၣ်လၢဃီန့ၣ် ပတၢ်အိၣ်တၢ်ဆိး တၢ်ဆံးတၢ်ကျၢၤလၢစံၣ်လၢဃီဒီး ခီပညီတၢ်အိၣ်တၢ်ဆိးလၢစံၣ်လၢဃီန့ၣ် ပကဘၣ်ဃူဖီဒ်လဲၣ်ကလီၤ. လီၤဆီဒၣ်တၢ် တၢ်ဂ့ၢ်တၢ်ဂ့ၢ်လၢအအိၣ်လၢပဒၢပလီၢ်ပစံၣ်ပဃီဒၣ်ဝဲန့ၣ် ပဘၣ်အံးဆၢကွၢ်ထွဲ အန့ၣ် တၢ်လုၢ်တၢ်လၢ်ပကိး ประเพณีวัฒนธรรม လၢပစံၣ်ဒၣ်ဝဲန့ၣ် ပတၢ်ဒၣ်ဝဲ ဒ်သိးပကဲပှၤကညီနီၤ, ပကဲပှၤကညီဒီး ပဂံၢ်ပဂ့ၢ်ဒၣ်ဝဲန့ၣ် ပမ့ၢ်အံးဆၢကွၢ်ထွဲဂ့ၤဂ့ၤန့ၣ် တၢ်လၢတၢ်ဂ့ၢ်တၢ်ဂ့ၢ်က တၢ်လုၢ်တၢ်လၢ်က အထုဃာ်ပှၤကညီဆူၣ်စး, မၢလၢအပျံၤတၢ်ဒဲးဘး, မၢလၢအပျံၤတၢ်အၢတၢ်သီ မၤအၢမၤသီတၢ်တဘူၣ်ဘၣ်, ပကိးဒီး မၤတၢ်လၢ အလိၣ်ကမံလိၣ်ကမၤတဘူၣ်ဘၣ်, ပကိး ข้อห้าม ข้อปฏิบัติ จารีตประเพณี วัฒน တၢ်ခါန့ၣ် အမ့ၢ်တအိၣ်နီၢ်နီၢ်ကဲလၢၤဘၣ်န့ၣ် ပှၤကညီဘၣ် တနာ်တၢ်နီတမံၤလၢၤ, မ့ၢ်တနာ်လီၤမံၤဒီးမၤညီလဲၤဘူးဆွ့လၢၤ, တသ့ၣ်ညါတၢ်ဒဲးဘးလၢၤ, အန့ၣ်ယဃီန့ၣ် အန့ၣ်လၢယံာ်လၢဃီန့ၣ် ပဘၣ်ကတဲာ်ကတီၤဂ့ၤဂ့ၤ တၢ်ဂ့ၢ်တၢ်ဂ့ၤလၢအဂ့ၤမၤဒ် စ့မၤစ့ဒ် လၢအထုးဂၢ်ထုး ထုးဂၢ်စါဒ်န့ၣ် အမ့ၢ်အိၣ်န့ၣ်ဘၣ်ကတီၤ ဒ်သိးတၢ်ကံၣ်စုတၢခီၣ်န့ၣ် အကဲတၢ်တမံၤအီၤ လၢအထုးဃၢ်ဆူၣ်ထုးဃၢ်စါ ဒီးမိၢ်ဒီးပၢ်ဒီးဖိဒီးလံၤဒီးပုၢ်ဒီးဝဲၢ် အမ့ၢ်တအိၣ်လၢၤဘၣ်အခါန့ၣ် တဂၤဂၤမၤ တဂၤဂၤအီၣ် တဂၤဂၤလဲၤ တနံၣ်တလါ တၢ်ဂ့ၢ်တၢ်ဂ့ၢ်န့ၣ် တနံၣ်တလါန့ၣ် ပကဘၣ်က့ၤအိၣ်လၢစါ ဟဲအိၣ်လၢစါက့ၤ နမ့ၢ်တမၤတၢ်ဂ့ၢ်တၢ်ဂ့ၢ်နီတမံၤလၢ ဟါ လူၤနံၣ်လူၤနံၣ်အိၣ်ဖုလဲၣ်တဲာ်မုၢ်တဲာ်ဖး ပှၤကညီန့ၣ် တၢ်ဆိ ပကိးတၢ်ကူၣ်ဆး အကိး ภูมิปัญญา လၢတၢ်ဂ့ၢ်တၢ်ဂ့ၢ် နတစံၣ်ဂ့ၤတဃီၤဂ့ၤဂ့ၤလီၤ. အတၢ်ဂ့ၢ်တၢ်ဂ့ၢ်မ့ၢ်အိၣ်န့ၣ် တၢ်တိၢ်နီၣ်လၢစးအိၣ်ဒံး တၢ်ဆံးတၢ်ကျၢၤအိၣ်ဒံး တၢ်မဲာ်နံၤမဲာ်အ့တိၢ်နီၣ်ကီၢ်ကီလၢစးအိၣ်ဒံးအီၤ. အဃိတၢ်ဂ့ၢ်တၢ်ဂ့ၢ်လၢဆိကမိၣ်ဒ်သိးတၢ်ဖံးတၢ်မၤ မၤစကံၣ်မၤစကီ တၢ်မၤဒီတၢ်မၤကၣ်မ့ၢ်အိၣ်ဒံးန့ၣ် အန့ၣ်န့ၣ် တၢ်တိၢ်နီၣ်လၢစးအိၣ်ဒံးအီၤ. ပမ့ၢ်တမၤဒ်န့ၣ်ဘၣ်န့ၣ် တၢ်တိၢ်နီၣ်လီၤစး ပကိးလၢတၢ်ဆံးတၢ်ကျၢၤလၢယံာ်လၢဃီလၢဒၢလၢလီၢ်န့ၣ် အဆၢလီၤ အတအိၣ်လၢၤဘၣ်စွဲ အမ့ၢ်အိၣ်ဒ်န့ၣ် ခီတၢ်ဆံးတၢ်ကျၢၤအိၣ်ဒံး ကဲဆိကမိၣ်ဒီးကွၢ်ကွၢ်လၢ မုၢ်ဂၤဖါတံၢ်ဖံဖုပုၢ်ဝဲၢ် ပဘၣ်ကတီၤလဲၣ်ခါလၢကတီၤဂ့ၤကတီၤ လၢတၢ်ဆံးတၢ်ကျၢၤလၢတၢ်မၤစကံၣ်တၢ်မၤစကီ ဒ်သိးပမၤဘူၣ်တၢ်နီၤ နထီၣ်ဃိၣ်ထီၣ်ဝး လဲၤကၠိလဲၤဘါစ့ၢ်ကီးတၢ် မၤဘူၣ်မၤဘါစ့ၢ်ကီးတၢ် အန့ၣ်ပကိးတၢ်ဆံးတၢ်ကျၢၤလၢ ชุมชน နလဲၤတိၢ်နီၣ်လီၤစး တိၢ်ဒိၣ်ကီၢ်ကး မၤဘူၣ်မၤဘါ မၤစကံၣ်မၤစကီ မၤအီၣ်မ့ၤမၤအီၣ်ထံ န့ၣ်လီၤ မၤဘူၣ်မၤဘါတၢ် မၤစကတဲလီၤစး အိၣ်ဖှိၣ်လီၤစးတဲလၢ မဲာ်နံၤမဲာ်အ့ဒီးမၤစ့ၢ်ကီးမုာ်ဒီး အကဲတၢ်မုာ်လၢ ပဟးဃုကျိၣ်ဃုကျိ အလၢအပှဲၤဒ်သိးလၢကျိၣ်လၢစ့လၢထူလၢတမျၢ်ဘၣ်. အန့ၣ်အိၣ် တစံၣ်တဃီန့ၣ် တၢ်ဘူၣ်တအိၣ် တၢ်ဘါတအိၣ် တၢ်ပျံၤတအိၣ် တၢ်ဂ့ၢ်တအိၣ်နီတမံၤ တဂၤဂၤဖံးတဂၤဂၤမၤအိၣ် နဆိကမိၣ်လီၤကွၢ် တၢ်ဆံးတၢ်ကျၢၤလၢတၢ်အဲၣ်တၢ်ကွံလၢယံာ်လၢဃီကအိၣ်ဧါ အတအိၣ်ဘၣ်. အန့ၣ်မုၢ်ဆ့ၣ်ကဟါန့ၣ် ပတၢ်အိၣ်ဒ်နီၤ အိၣ်ဒ်န့ၣ်ပကတီၤ ဆူညါပၤန့ၣ် ပဖိကၠိလံၤကၠိဆူညါပၤ တခါန့ၣ်မ့ၢ်တအိၣ်လၢၤဘၣ် အတခါန့ၣ်ဖးနးအီၤ ဖးနး အန့ၣ်တၢ်ပကိးတၢ်ဆံးတၢ်ကျၢၤလၢယံာ်လၢဃီ လၢ ชุมชน မ့မ့ၢ်ဒိၣ်ထီၣ်ဒီးတကဲထီၣ်န့ၣ် အကဲတၢ်ဆံးတၢ်ကျၢၤလၢထံလၢကီၢ်ဒီး ความมั่นคงทางบ้านเมือง အန့ၣ် အလဲၤလၢယတဲလၢအတခိၣ်ခီခါန့ၣ်ဒီး လၢထံလၢကီၢ်န့ၣ် တၢ်ဆံးတၢ်ကျၢၤအိၣ်တမီၢ်လံလီၤ တၢ်အံးဆဲးကွၢ်ဆွဲ အံၤခါန့ၣ် ပမၤတသ့ဘၣ်ဝဲဒၣ် ပကဲထံဖိကီၢ်ဖိဆံးငီၢ်ငီၢ် အအိၣ်အကဘၣ်မၤဝဲစဲးလၢပှၤလၢလၢအတၢ်မၤပကိးအနၢ်ထံၣ် အภาระหน้าที่အိၣ်ဝဲဒၣ် လၢကဘၣ်အံးဆဲးကွၢ်ဆွဲ လၢပှၤဃုထၢထီၣ်အူန့ၣ် အကဘၣ်အံးဆဲးကွၢ်ဆွဲဂ့ၤထံကီၢ် ဃီဃီလဲၤတၢ်ဆူအထီဒိၣ်ပတဲ ကၠီၤပၤန့ၣ် လၢခံလၢပျၢၤန့ၣ် အကဘၣ်အံးဆဲးကွၢ်ဆွဲထံကီၢ် တၢ်ဂ့ၤတၢ်တဂ့ၤ ဟဲဟးကွၢ်ဖိ ထံဖိကီၢ်ဖိ လၢဒိၣ်ထီၣ်တုၤန့ၣ် အမ့ၢ်တကွၢ်ဆွဲ အမ့ၢ်တထံၣ်ထံဖိကီၢ်ဖိလၢၤဘၣ်ခါန့ၣ် အန့ၣ်ခါန့ၣ် ဖးနးပမၤတသ့လၢၤဘၣ်န့ၣ်ခါန့ၣ်ဒီး အိၣ်ဒၣ်ဝဲလၢပဘူၣ်ကၢ်ဒၣ်ဝဲ တဲတသ့လၢၤ အန့ၣ်ပကဘၣ်ကွၢ်ဆွဲလၢတၢ်ထီတုၤ လဲၤဒီးလၢပှၤပြၢထံပြၢကီၢ် အကဘၣ်မၤဒ်လဲၣ်ကလီၤ ဒ်သိးတၢ် တခဲန့ၣ် တၢ်ဖံးတၢ်မၤန့ၣ် အလဲၤစ့အလဲၤဝဲဒၣ်လၢပှၤညီလၢအမၤတၢ်ပကိးလၢ အစ့လါအိၣ် အစ့လါအိၣ်န့ၣ် ခီပညီ အတၢ်မၤကဘၣ်အိၣ် အနၢ်ထံၣ်ကဘၣ်အံးဆဲးကွၢ်ဆွဲန့ၣ် ဖံးန့ၣ်မံတကးတကး စ့လါမ့ၢ်အိၣ်ဒီးအမၤဝဲဒၣ်မုာ် ပှၤညီလၢတၢ်ကနိၤလီၤစး ဘၣ်ဖံးဘၣ်မၤန့ၣ်မ့ၢ်န့ၣ် အဖုအညီလီၤ အဖုလၢကဟဲန့ၢ်ဘၣ်စ့လါ စ့လါမ့ၢ်တအိၣ်န့ၣ် တမၤနီတဂၤ အန့ၣ်န့ၣ် တၢ်လၢအလိၣ်ဒိၣ်န့ၣ် န့ၢ်ဘၣ်စ့လါ န့ၢ်ဘၣ်တၢ်ဖံးတၢ်မၤလၢအဂ့ၤဒီး ပဘၣ်မၤလၢအဂ့ၤဒီးက့ၤ ဃီဃီဒီး ပကဘၣ်အိၣ်ဒီး တၢ်ဟ့ၣ်လီၤဂ့ၤ ထံကီၢ်ထံဖိကီၢ်ဖိလၢအဂ့ၤ အန့ၣ်တၢ်လၢအလၢအဒိၣ်လၢအထီလၢအံးဆဲးကွၢ်ဆွဲ မ့ၢ်အိၣ်ဒီးတၢ်ဂ့ၤတၢ်ဘၣ်ပကိး ကိးမံၤကိးကၢ်န့ၣ် အလိၣ်ဒိၣ်ဒီးဒုးကတုၤ คุณธรรม จริยธรรม ศีลธรรม ခဲလၢာ်ဒီးက့ၤ တခိၣ်နၢ်လၢအဒိၣ်အထီ အဆူးအဆါမ့ၢ်တအိၣ်ဒီးတၢ်ဂ့ၤတၢ်ဘၣ်အခါန့ၣ် တၢ်လီၤပလံၤတကတၢၢ်တုၤန့ၣ်ညါ လီၤပလံၤကတၢၢ်တုၤ အန့ၣ်အကဲတၢ်ဆိကမိၣ်ကယာ် လၢတၢ်အိၣ်တၢ်ဆိး တနံၤညါအံၤ ယတဲက့ၤနၤဘၣ်ဃးလၢတၢ်ဆံးတၢ်ကျၢၤလၢတၢ်အိၣ်တၢ်ဆိး တၢ်တဲလၢ ပက အဘိပှၤတုၤထီၣ်တုၤလၢ ထီတုၤ ခီပညီလၢပထံပကီၢ် ဘၣ်တတဲလၢပထံပကီၢ်ဂၤဃုဧါ, ထဲကီၢ်ကၠီၣ်တဲာ်အံၤ တၢ်ဆံးတၢ်ကျၢၤအိၣ်တမီၢ်လံလီၤ. ဒီးခဲန့ၣ် ပမ့ၢ်ဆိကမိၣ် ပတၢ်အိၣ်တၢ်ဆံးတၢ်ကျၢၤတမီၢ်လီၤ. ဒီးပအိၣ်တမီၢ်ဒီး ပဘၣ်ဟဲလၢကကီလၢဂၤ လၢသူၣ်လၢသးတကတီၢ်, ကတီၢ်ဒၣ်ဝဲတၢ်ဆံးတၢ်ကျၢၤလၢပကစၢ်တၢ်ဂ့ၤကတၢၢ်ထုးခီဆၢ တၢ်ဆံးတၢ်ကျၢၤလၢနကစၢ်တၢ်အံၤန့ၣ် နကစၢ်တဂၤတဂၤ ကွၢ်ဆွဲလီၤနကစၢ်အခံန့ၣ် တၢ်ဆံးတၢ်ကျၢၤလၢနတၢ်ဆိမိၣ်ဆိကမိၣ်လၢသူၣ်လၢသး အိၣ်တမီၢ်လံလီၤ. မ့ၢ်တဆံးတကျၢၤဒီးမၤဂ့ၤဂၤ တမၤဘူၣ်တၢ်ဘၣ်ဒီးမၤဘူၣ်ဂီၢ်တၢ်, တဟ့ၣ်လီၤတၢ်ဒီးဟ့ၣ်လီၤဂီၢ်တၢ်, တကွၢ်လီၤသူၣ်ကွၢ်လီၤသးဒီးကွၢ်လီၤသူၣ်ကွၢ်လီၤသး မုၢ်လၢအဆံးအကျၢၤပကစၢ်န့ၣ် ပကစၢ်တဂၤဂၤန့ၣ် အဆံးအကျၢၤလၢအဘၣ်ဂံၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤလၢကအိၣ်မုာ် မၤဆံးမၤကျၢၤလၢတၢ် ပကိးလၢဂံၢ်လၢဘါဒီး สุขภาพ မ့ၢ်ခါန့ၣ် ယဆဲးကွၢ်ဆွဲလီၤနကစၢ်ဝံၤဒီးလဲၤဒီးဆူ အဂၤ ပအိၣ်ပခိၣ်ပဃၢၤန့ၣ် ဂိမီၤစကိးမ့ၢ်ပုၢ်မ့ၢ်ဝဲၢ် ထီဒါလၢဇံၣ်လၢဃီ ကွၢ်ဆွဲလၢသး စၢၤလၢသးလၢဇံၣ်လၢဃီ လဲၤဒီးဆူထီထီၣ်ထီထီၣ် တိစၢၤမၤစၢၤဒီးလၢတၢ်ခိၣ်တၢ်ဃၢၤ สิ่งแวดล้อม ဒီး လဲၤထီထီၣ်ထီထီၣ်ထံထံ အန့ၣ်ဆိကမိၣ်တၢ်အိၣ်တၢ်ဆိးဒီး အကမုာ်ကခုၣ်ဝဲဒၣ် ကီလၢဂၤမ့ၢ်တိစၢၤလီၤသးဒီး တၢ်ဂ့ၤထီၣ်ဝဲသ့လီၤ. ကီလၢဂၤတဂၤတတိစၢၤလီၤသး ခံဂၤတတိစၢၤလီၤသး သၢဂၤပြါလွံၢ်ဂၤဒီးပြါဂ့ၢ် ဒီးတၢ်ကဂ့ၤတၢ်ကမုာ်န့ၣ်တအိၣ်ဘၣ် အိၣ်တသ့ဘၣ်. ပတတိစၢၤလီၤသးဒီး ပတမၤစၢၤလီၤသး တတဲစၢၤလီၤသး မၤစၢၤလီၤသး တဲစၢၤလီၤသး ဆိကမိၣ်စၢၤလီၤသး ဒီးတၢ်လၢအအၢအသီဒီး ကလီၤမၢ်က့ၤဝဲ တၢ်ဂ့ၤတၢ်ဘၣ်ဒီး ကအါထီၣ်ဝဲဒၣ် တၢ်လၢပမၤဒိၣ်ထီၣ်ထီထီၣ် ပတၢ်အိၣ်မူ တၢ်လၢပတၢ်အိၣ်မူကဒိၣ်ထီၣ်ထီထီၣ်န့ၣ် တၢ်လၢအလိၣ်ဒိၣ်န့ၣ်မ့ၢ်ဝဲဒၣ်ပကစၢ်, ပကစၢ်န့ၣ် ပကဘၣ် လီၤကၠိလီၤခီၣ် လၢတၢ်ကဂဲၤထီၣ် တၢ်ကမုာ်ထီၣ် တၢ်ကသ့ တၢ်ကဘၣ် တၢ်ကလၢထီၣ်ပှဲၤထီၣ်အိၣ် ကဘၣ်အိၣ်ဝဲဒၣ်လၢတၢ်ဒိၣ်ထီၣ်ထီထီၣ်လၢတၢ်ပျီပူၤ, တၢ်ဒိၣ်ထီၣ်ထီထီၣ်လၢတၢ်ကိးပူၤ, လၢတၢ်ကိးပူၤဒီးတၢ်ပျီပူၤန့ၣ် ပမ့ၢ်မၤဒိၣ်ထီၣ်ထီထီၣ် ပတဲတၢ်ဒိၣ်ထီၣ်ထီထီၣ် တၢ်သ့တၢ်ဘၣ် တၢ်လၢထီၣ်ပှဲၤထီၣ် တၢ်ကိးပူၤဒီးတၢ်ပျီပူၤ ပမ့ၢ်မၤဒိၣ်ထီၣ်ထီထီၣ် ပမ့ၢ်နီၣ်ဘၣ် ပမ့ၢ်မၤထဲတၢ်ပျီပူၤ ပသးပ့ၤနီၣ်က့ၤ တၢ်လၢတၢ်ကိးပူၤ, ပမ့ၢ်မၤထဲတၢ်ပျီပူၤ ပသးပ့ၤနီၣ်က့ၤတၢ်ကိးပူၤ, တၢ်ဒိၣ်ထီၣ်ထီထီၣ် တၢ်လၢထီၣ်ပှဲၤထီၣ် တၢ်သ့တၢ်ဘၣ်ခါန့ၣ် အကဆံး အကကျၢၤ အကလၢထီၣ်ပှဲၤထီၣ် ခီပညီ သ့သ့ဘၣ်ဘၣ် ကူကူလၢလၢန့ၣ် အအိၣ်ဝဲတသ့ဘၣ်, အခုၣ်ထီၣ်တသ့ဘၣ်. ဒီးအခုၣ်ထီၣ်သ့န့ၣ် ခီပညီကဘၣ်အိၣ်ဒီးတၢ်ကိးပူၤတၢ်ပျီပူၤဘၣ် ဒိၣ်ထီၣ်ထီထီၣ်ဝဲဒၣ် လဲၤဝဲစကြဲးစကြဲး, တၢ်ပျီပူၤန့ၣ် မ့ၢ်ယါကမံလီၤ, တၢ်ကိးပူၤန့ၣ် မ့ၢ်ယါကမံလီၤ. တၢ်ပျီပူၤန့ၣ် ခီပညီဝဲဒၣ်လၢဒ်သိးတၢ်ဒိၣ်ထီၣ်ထီထီၣ်လၢတၢ်လၢပထံၣ်လၢပမဲာ် ပထံၣ်လၢပမဲာ် ပဖူလဲအသ့ ပဖီၣ်အသ့ ပ สัมผัส ပက สัมผัส သ့ လၢပမုၢ်အီၤစုအီၤ မ့ၢ်ဆ့ၣ်ကီးဟးသ့ အန့ၣ်တၢ်ဒိၣ်ထီၣ်ထီထီၣ် တၢ်သ့တၢ်ဘၣ်လၢထီၣ်ပှဲၤထီၣ်လၢတၢ်ပျီပူၤ အဒိဒ်သိး တၢ်လီၢ်တၢ်ကျဲ မ့ၢ်ကျဲဧါ မ့ၢ်ဒၢဧါ မ့ၢ်တၢ်လၢပထံၣ်လၢမဲာ်န့ၣ် တၢ်ဒိၣ်ထီၣ်ထီထီၣ်သ့သ့ဘၣ်ဘၣ် တၢ်သူအီၤတၢ်စွဲအီၤ ကဝဲခီကဝဲကိးမံၤကိးကၢ် လၢတၢ်ပျီဝံၤ ဒ်သိးမ့ၢ်ဒၢမ့ၢ်လီၢ်တၢ်လီၢ်တၢ်ကျဲ တၢ်ဘူၣ်လီၢ်တၢ်ဘါလီၢ် မတီၢ်ပူမတီၢ်ကါ ကဝဲခီကဝဲကိးမံၤကိးကၢ်န့ၣ် အန့ၣ်အဒိၣ်ထီၣ်ထီထီၣ်သ့ဝဲဒၣ် ပကွၢ်ဧၢ တၢ်လီၢ်တၢ်ကျဲမၤထီၣ် ဒိၣ်ဒိၣ်ထီထီလဲၤလဲၤ သ့သ့ဘၣ်ဘၣ် ကူကူလၢလၢ ထံၣ်အီၤလၢမဲာ်လၢနါ ကိးမံၤကိးကၢ် အန့ၣ်လၢတၢ်ပျီပူၤ မ့မ့ၢ်တၢ်ကိးပူၤန့ၣ် ကမ့ၢ်လၢသူၣ်လၢသး လၢတၢ်သိၣ်တၢ်သီတၢ်ဂ့ၤတၢ်ဘၣ်တၢ်ဘူၣ်တၢ်ဘါ လၢကမၢလၢပသူၣ်မုာ်သးမုာ်သူၣ်ဂ့ၤသးဂ့ၤ အန့ၣ်ကဘၣ်ဒိၣ်ထီၣ်ထီထီၣ် ဘၣ်သ့ဘၣ်ဘၣ်က့ၤ မ့ၢ်ဒိၣ်ထီၣ်ထီထီၣ်ထဲတၢ်ပျီပူၤဒ်သိးတဲမုၢ်ကီၢ်ဒ်န့ၣ် ဘၣ်ဃးဒီးတၢ်လၢထီၣ်ပှဲၤထီၣ်လၢတၢ် လၢပထံၣ်လၢမဲာ်န့ၣ် မ့ၢ်ဂ့ၤမ့ၢ်စ့မ့ၢ်ဘၣ် အဝဲကွၢ်အၢ တၢ်ဒိၣ်ထီၣ်ထီထီၣ် စ့တၢ်ဘၣ်မုာ် ညၣ်ပှၤညီန့ၣ် အဆူၣ်စါမး အတၢ်စိၣ်တၢ်စီတၢ်ဘူၣ်တၢ်ဘါမ့ၢ်တအိၣ်လၢ မၢလၢဆူၣ်ချံၣ်စါချံၣ် ဆူၣ်ဂ့ၤစါဂ့ၤ အိၣ်ဒီးတၢ်ဘူၣ်တၢ်ဘါ မဲာ်နံၤမဲာ်အ့ စကဲဂ့ၤစဝါဘၣ် အကဲတၢ်ဒိၣ်ထီၣ်ထီထီၣ်လၢဆူၣ်လၢစးဘၣ်ကီး ဘၣ်လဲၤစကြဲးအီၤ မ့ၢ်တလဲၤစကြဲးဘၣ်န့ၣ် အကဒိၣ်ထီၣ်ထဲတၢ်ပျီပူၤန့ၣ်ဒီးဘၣ်ကိၢ်ဘၣ်ဂီၤ ဆူၣ်ကိၢ်စးကိၢ် မ့ၢ်ဒိၣ်ထီၣ်ထီထီၣ်ထဲဆူၣ်လၢစးပာ်ဒီးဂ့ၤအီၤဂ့ၤကၢ်က့ၤ မ့ၢ်တၢ်လၢတၢ်တၢ်ပှဲၤထီၣ်တၢ်ပကီ တၢ်စ့တၢ်ဘၣ်တအိၣ်ဧါ ဒီးဖးနးက့ၤလၢတၢ် အိၣ်တၢ်ဆိးလၢတီၢ်ခဲအံၤ ပဘၣ်မၤဒိၣ်ထီၣ်ထီထီၣ်လၢထီၣ်ပှဲၤထီၣ်ဝဲဒၣ် စးခီစးခီခံပာ်လၢ လဲၤစကြဲးစကြဲး တဘၣ်မုာ်တုာ်တဖျးလၢသးဘၣ် တၢ်လၢတၢ်ဂ့ၤတၢ်ဘၣ်လၢပဆူၣ်ပစး လီၤဆီဒၣ်လၢတၢ်လၢပဖးမၢလၢပဆူၣ်ကျၢၤစးကျၢၤ ပဆူၣ်ကျၢၤစးကျၢၤလၢအထုးဃာ်ထူၣ်ထုးစု ထုးဃာ်ပဆူၣ်ထုးဃာ်ပစး တၢ်လၢထုးဃာ်ဆူၣ်ထုးဃာ်စးန့ၣ် မ့ၢ်ကမံၤလီၤ. မ့ၢ်က့ၤဂီၤဟါလၢပအိၣ်ပဆိးန့ၣ် မ့ၢ်ဝဲဒၣ်လၢတၢ်ဘူၣ်တၢ်ဘါ တၢ်စိၣ်တၢ်စီ တၢ်ဂံၢ်တၢ်ဂ့ၢ် တၢ်လုၢ်တၢ်လၢ် တၢ်စူၢ်တၢ်နာ် လၢပစူၢ်ပနာ် တမၢလၢပမၤအၢမၤသီတၢ်ဘၣ် ပမၤအၢတၢ်တဘူၣ်ဘၣ် ပအိၣ်ဒီးတၢ်အဲၣ် အိၣ်ဒီးတၢ်စူၢ်ကညီၤသးကညီၤ အန့ၣ်ပကီတၢ်ဂ့ၤတၢ်ဘၣ် တၢ်စိၣ်တၢ်စီအိၣ်လၢပဆူၣ်ပစး အိၣ်လၢပတၢ်စူၢ်တၢ်နာ်ပူၤ ပနာ်စ့ၢ်ကီးတဘၣ် မၤတၢ်ဂ့ၤန့ၢ်တၢ်ဂ့ၤ မၤတၢ်အၢန့ၢ်တၢ်အၢ ပမၤ နဂၤတၢ်စ့တၢ်ဘၣ်အိၣ်လၢကမၤအၢလီၤသးဒီးမၤ, နဂၤလၢကလီၤနါလီၤကျံလဲၣ်, ကၠီဘူၣ်ကၠီဃာ်, တအဲၣ်လီၤသးတကွံလီၤသးတစူၢ်ကညီၤသးကညီၤလီၤသးန့ၣ် အနအိၣ်ဒီးဒ်န့ၣ်န့ၣ်, တၢ်မုာ်, တၢ်ခုၣ်, လၢပအိၣ်စကံးစကီးန့ၣ် အတအိၣ်ဘၣ်, တၢ်ကိးမံၤကိးကၢ်လၢပတိၢ်နီၣ် လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, အအိၣ်ဒီးပှၤပအိၣ်ဒီးအီၤ, တစိၢ်တလီၢ်, တစံၣ်တထၢနီတမံၤနီတကၢ်, ဟးဆူအသး, ဟးဆူအသး, လဲၤရုၢ်ရုၢ်လၢအကတၢၢ်ဒီးလၢ အန့ၣ်ကဲတၢ်နီၢ်ကီၢ် ခုထီၣ်, အိၣ်ထီၣ်, ပှၤ, ဆိးက့, စံ, အကဲတၢ်ရံး, တၢ်စိၣ်တၢ်စီလၢအရံး, တၢ်လၢအရံးခဲအံၤန့ၣ် မ့မ့ၢ်လၢ ကၠၢ်ထူကစၢ်ယွၤတဲဝဲဒၣ်ဘၣ်ဃးလၢအဂၤ လၢစိကီၢ် လၢကၠီတဲာ်ကီၢ် လၢဘၤလံကီၢ်ဒီး ဝတၢ်, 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 ဝတၢ်စူးစးကီး လီၤသးကညီၤ ကီၢ်ကၠၢ်ဖး, ကီၢ်မံၤကီၢ်ကၠၢ်လီၤ. ဝတၢ်, ဝၢ်, ရံး, ကဝီၤ, ကဝီၤရံးဒ်န့ၣ်, ဘၣ်ဘျီန့ၣ် တၢ်လၢတၢ်ဟးဆူအသး တၢ်ရံးအသးန့ၣ် အလဲၤလၢပတၢ်ဖံးတၢ်မၤန့ၣ်ဒ်န့ၣ် ပမၤမၤမံၤလီၤ. ဘၣ်ဘျီန့ၣ် တၢ်ဖံးတၢ်မၤလၢပလီၤစုလီၤခီၣ် ပမၤတၢ်တမံၤတမံၤတကၢ်တကၢ်, ဘၣ်မံၤဘၣ်ကၢ်ဒီး ပမၤ, ဒ်မၤဒ်ဂ့ၤ ဒ်မၤဒ်ဂ့ၤ ဒ်မၤဒ်ဂ့ၤဒီးမၤ, ဆိကမိၣ်မၤဒ်တံၢ်ဂ့ၤဒ်တံၢ်, မၤဒ်အါဂ့ၤဒ်အါ, ဒ်သိးတၢ်ဘူၣ်တၢ်ဘါတၢ် တိစၢၤမၤစၢၤတၢ်စူၢ်ကညီၤသးကညီၤန့ၣ် မ့ၢ်မၤ, နဂၤမၤ, အံၤဂၤမၤ နဂၤတဂၤကဲထီၣ်ခံဂၤ ခံဂၤကဲထီၣ်သၢဂၤ, တဂၤကဲထီၣ် 10 10 ကဲထီၣ် 1000 1000 ကဲထီၣ် 1000, 1000 ကဲထီၣ် တစ့ၣ် တကလီၢ် တကလးညါလၢၤဘၣ်. အန့ၣ်တိစၢၤမၤစၢၤလီၤသး မၤဒ်အါ မၤဒီးထံဒီးကီၢ်, အိၣ်နီၢ်ခဲလၢာ်ခဲဆ့န့ၣ် တဂ့ၤညီ, မ့ၢ်တၢ်တမၤသးဒ်န့ၣ်ဘၣ်. ဘၣ်မ့ၢ်ကဘၣ်နီၢ်နီၢ်ဒီး မၤအါတဂ့ၤဒီးက့ၤ, မၤရါတဂ့ၤဘၣ်ဒီး မၤဘၣ်မီၢ်ဘၣ်ထးဘၣ်ကြၢးဘၣ်တဘၣ်, မ့ၢ်ဘၣ်မ့ၢ်ဘၣ်ကဒီး ပမၤတဂ့ၤဘၣ်, တဂ့ၤမၤဘၣ်. အန့ၣ်ဂၤဒီးတမၤ အံၤဂၤဒီးတမၤ န့ၣ်ဂၤဒီးတမၤ, တမၤနီတဂၤဘၣ်, တမၤနီ 10 ဘၣ်, တမၤနီ 1000 ဘၣ်, တမၤနီ 10000 1000 တကလီၢ်တကလး တမၤနီအဂၤဘၣ်. အန့ၣ်ဒီးအကဲတၢ်လၢအဂ့ၤ, အန့ၣ်ဒ်သိးတၢ်ဒဲးဘူၣ်ဒဲးဘး, တမၤညီဒဲးဘးညီတၢ်နီတဂၤဘၣ်န့ၣ်, တမၤအၢညီတၢ်နီတဂၤ, တအီၣ်ဂုာ်ညီတၢ်ဘၣ်နီတဂၤ, တအီၣ်တၢ်မူတၢ်ကွဲနီတဂၤဘၣ်န့ၣ်, အိၣ်သကိးနီၢ်ဂၤဒီး တၢ်ကမုာ်အီၤ, မ့ၢ်တမၤအသးဒ်န့ၣ်, ဟးခိၣ်ချၢသပှၢ်တၢၢ်တမၤအသးဒ်န့ၣ်, ဘၣ်ဘျီဘျီတၢ်ဂ့ၤမၤတမၤ, တၢ်တဂ့ၤမၤဒီးမၤဒီး မ့ၢ်ယတၢ်ဂ့ၤမၤဒီး မုၢ်ဆ့ၣ်ဂီၤဟါပအိၣ်န့ၣ်, တၢ်ဂ့ၤမၤပမၤအိၣ်နီၢ်ဒ်က့ၤ, တၢ်တဂ့ၤမၤဘၣ် ပတမၤဘၣ်အိၣ်တနီၢ်ဒ်က့ၤ, တၢ်ဂ့ၤမၤ မၤတစိၢ်တလီၢ်တခူတကျီအိၣ်တနီၢ်က့ၤ, တၢ်တဂ့ၤမၤဘၣ်န့ၣ် တမၤဝဲဘၣ် တစိၢ်တလီၢ်ဘၣ်ဘျီမၤဝဲဒၣ်ဒီး မၤတခူတကျီအိၣ်ကီၢ်ကး, အိၣ်ကီၢ်ကး, အမၢလၢဟီၣ်ခိၣ်ချၢန့ၣ် အိၣ်ဒ်ဝဲဒၣ်ဒ်န့ၣ်, ဟီၣ်ခိၣ်ချၢတၢ် သူၣ်ကညီၤသးကညီၤတၢ် ဂ့ၤတၢ်ဘၣ်မ့ၢ်တိၢ်ဘၣ်န့ၣ် ဘၣ်ကိၢ်ဘၣ်ဂီၤ, မုၢ်ဆ့ၣ်ဂီၤဟါန့ၣ် ဘၣ်ကိၢ်ဘၣ်ဂီၤရၣ်, အရၣ်ဒ်လဲၣ်လီၤ, အရၣ်လၢပှၤ တအိၣ်ဒီးတၢ်ဂ့ၤတၢ်ဘၣ်ဘၣ်အဃိန့ၣ်, ပမ့ၢ်ဆိကမိၣ်ဒီးတထံၣ်ဒီးလၢအကဲတၢ်နီၢ်ကီၢ်လၢ ธรรมสัจธรรม စ့ၢ်ကီးတၢ် တၢ်လၢပလီၤစုလီၤခီၣ် ลงมือปฏิบัติဒံးဘၣ်ဒီး တၢ်ဘျုးမ့ၢ်က ပတဲတသ့ဒံးဘၣ်နီၤ တမၤဒံးဘၣ်, တမၤဘၣ် ပဆိကမိၣ်ဖးအီၤကစ့ကအိၣ်တနီၤကဲပကီး, ဂ့ၤမၤမၤတဂီၢ်ကွၢ်မး, မ့ၢ်ယဘၣ်မ့ၢ်ဘၣ်စၢ် တၢ်ဂ့ၤမၤ ပတမၤဘၣ်န့ၣ် မၤတဘူၣ်ဘၣ် တနီၤ, ဆိကမိၣ်တတုၤဘၣ်တနီၤ ပမ့ၢ်ဆိကမိၣ်ဆိကမိၣ်အံၤ က့ပှၤကညီထံကီၢ်အံၤန့ၣ် မၤလိမၤဒိးမၤတၢ် ဖျိမးတတီတတီ ခုၣ်ထီၣ်ခုၣ်လီၤ, ထဲบัณฑิต มหาบัณฑิต ခုၣ်ထီၣ်ခုၣ်လီၤနီၤ, မ့မ့ၢ်ယဒီးဆိကမိၣ်တဖျိအိၣ်ခုၣ်ထီၣ်ဒီးက့ၤ တဲတသ့က့ၤဘၣ်, ဒ်သိးဒီးတၢ်သိၣ်တၢ်သီဒီး တၢ်ဘူၣ်ခိၣ်တၢ်ဘါခိၣ် องค์พระศาสดา တศาสนา တศาสนา လၢသိၣ်လီၤစီၤလီၤတဲလီၤပ့ၢ်ပှၤ ဘၣ်မံဘၣ်စၢ် အတဲဘၣ်ပှၤ, တၢ်ဂ့ၤဒ်န့ၣ်အီၤ တၢ်အၢဒ်န့ၣ်အီၤ ဘၣ်မံမၢမၤ, ကိးဂၤန့ၣ် ပဘၣ်မၤ မ့ၢ်မၤဒီးပသ့ၣ်ညါဒီးဝဲတဂၤတဂၤ, မ့ၢ်ဘၣ်သ့ၣ်ညါ တမၤဒီးသ့ၣ်ညါဘၣ်, မ့ၢ်ကနၣ် မ့ၢ်မၤ မ့ၢ်တမၤတသ့ၣ်ညါ, အကဟဲတိစၢၤနၤကီၢ်စၢ်ဖးန့ၣ် တိစၢၤဝဲတသ့ဘၣ်, တၢ်ကိးမံၤကီၢ်စၢ်န့ၣ် အထုးစုနဲၣ်ကျဲဝဲ, ဒ်သိးတၢ်သိၣ်တၢ်သီတၢ် ဆိကမိၣ်ကယၤပတဲန့ၣ်, ဒ်သိးညီ ပကနၣ်ဝံၤဒီးကိးဂၤန့ၣ် ပဘၣ်မၤလီၤစုလီၤခီၣ်ဒီးဝဲကီး ပပฏิบัติ တဲธรรมะန့ၣ် ပဘၣ်ပฏิบัติ နမ့ၢ်တပฏิบัติန့ၣ် အသးဒၣ်ထီၣ် ဝံၤဒီးဝံၤ တၢ်ကတိၤစၢၤဒ်သိး ပူတၢ်ဆူတၢ်ပှိၤ ကစၢ်ခံနဲ ကိးမံၤကီၢ်စၢ်န့ၣ် အကတိၤစၢၤနၤမၤစၢၤနၤကီၢ်စၢ်ဖးတသ့ဘၣ်. ဘၣ်မံၤဘၣ်စၢ်ဒီး ကတိၤစၢၤနၤမၤစၢၤနၤစ့ အဘၣ်ဂ့ၢ်ဒၣ်ဝဲဒၣ် မ့ၢ်တဘၣ်ဂ့ၢ်တိၤစၢၤတသ့ယံၤ အကတိၤစၢၤပှၤမၤစၢၤပှၤ အိၣ်လၢပကစၢ်လီၤဒိၣ်ထူၣ် ပဘၣ်တိၤစၢၤလီၤပသး ပကနၣ်တၢ်သိၣ် တၢ်မၤဒ်အံၤမၤဒ်န့ၣ်အီၤ ပကဘၣ်မၤဒၣ်ဝဲ မၤဆံးမၤဆါ မၤနးမၤအၢမၤတဂ့ၤအီၤ တမ့ၢ်နးဒီးအၢဂ့ၤ အကမၢယၤတမၢမၤဘၣ် အီၣ်ဂုၢ်အီၣ်ဘျၣ် အီမူၤအီကွဲ အကဖံးဃာ် ပခီၣ်ပူၤပစု တမၢမၤဘၣ် တသ့ တဂၤဂၤမၤဒၣ်ဝဲ ဝဲကတဲ ตามกฎแห่งกรรม กรรม การกระทำ กรรม န့ၣ် တဲ การกระทำ တဂၤဂၤဒၣ်ဝဲ กฎแห่งกรรม န့ၣ်ဝဲ တလီၤဂာ်လၢသး တိစၢၤမၤစၢၤဝဲတသ့နီတမံၤနီတစဲး တဲစု ထုစုနဲၣ်ကျဲပှၤမၢပမၤ ဒ်န့ၣ် မၢပပြၤက့ၤအီၤ မၢပမၤဒီး ပမ့ၢ်မၤဖီအီၣ်ခံ ပမ့ၢ်ပြၤဖီအီၣ်ခံဒီးအၢဂ့ၤ တဂၤဂၤဒၣ်ဝဲန့ၢ်ဘၣ်တၢ်မုာ်တၢ်ခုၣ် ဒၣ်ဝဲတဂၤတဂၤန့ၣ် အန့ၣ်ကဲတၢ်နီၢ်ကီၢ် တၢ်နီၢ်ကီၢ်မၤဝဲသးဒ်န့ၣ် မုၢ်ဆ့ၣ်ဂီၤဟါန့ၣ် ပှၤကညီန့ၣ် လၢကနၢ်ပၢၢ်တၢ်နီၢ်ကီၢ်စ့ၢ်ကီးတၢ်န့ၣ်အိၣ်တရၣ်ဘၣ် ဘၣ်ဘျီပအအိၣ်လၢပအိၣ်လၢ ပတဲပကနၣ် အဃိတၢ်စူၢ်တၢ်နာ် ပနၢ်ဖီၣ်လၢတၢ်လၢခံ လၢပူၤဂ့ၢ် လၢညါလၢညါ ပတဲဒ်န့ၣ် စူၢ်ဒ်န့ၣ် ပကွဲလီၤဝဲဒၣ်လၢလံာ်လၢလဲၢ်ပူၤဒ်န့ၣ် စူၢ်ဖီၣ်လံာ်ခံန့ၣ် နၢ်ဖီၣ်လံာ်အခံန့ၣ် လံာ်မ့ၢ်ပကွဲလီၤမ့ၢ်န့ၣ် နၤဂၤလၢကွဲလီၤတသ့ၣ်ညါ မ့ၢ်ကလံာ်န့ၣ်အိၣ်ဒီး အမ့ၢ်ကွဲးလၢအၢ, လၢအဂ့ၤ, လၢအၢ, ဂ့ၤ, ဂ့ၤမါ, အၢပြါ, န့ၣ်ဒီးဆိကမိၣ် ဒီးတၢ်ဆၢကတီၢ်ဒီး လဲၤရုၢ်ရုၢ်ရုၢ်ဒီးတၢ်ခဲအံၤန့ၣ်ဒီး မူခိၣ်စူၤရုၢ်ရုၢ်နီၤ, တနံၤညါမူခိၣ်စူၤတၢ်တဲလၢမုၢ်နၤလံ, ဒီးတၢ်ဆူညါမူခိၣ် စူၤရးနီၤ ဖးယိၣ်, ဟဲနုာ်ဒီးတဖျၢၣ်ဒီးတဖျၢၣ်, မၤဟးဂူာ်မၤဟးဂီၤ, တၢ်ရး တၢ်ဆၢကတီၢ်လၢတၢ်ဂီၤညါအံၤ, ဒီးဟဲတိၢ်နီၣ်လီၤသး, တဲသ့ၣ်ညါနၢ်ပၢၢ်ဘၣ်ဃးတၢ်သိၣ်တၢ်သီ တၢ်ဆိကမိၣ်ကယၢ်, လဲၤဝဲဒၣ်တုၤလၢတၢ်ဆၢကတီၢ် ဘူးထီၣ်ကတၢၢ်လံ အိၣ်ဂ့ၤ ပမၤ 3 နၣ်ထံနီၤ, အိၣ်ဂ့ၤ 3 နၣ်ထံဒီး တၢ်ဆၢကတီၢ်ကလၢာ်ဝဲဒၣ်ကတုၤဝဲ 6 နၣ်ရံၣ်, ဒီးတၢ်ဆၢကတီၢ်လၢတၢ်တဂီၤညါအံၤ တနံၤညါအံၤ, နကတမိၣ်တိဒိၣ်တိကၠိ တၢ်ဆၢကတီၢ်ဂ့ၤ 2 နၣ်ထံ 3 နၣ်ထံနီၤ, ဒီးတဘၣ်နီတမံၤ, ဒီးတၢ်ဆၢကတီၢ်လၢ တၢ်ဆူညါအံၤနီၤ, ဆိကမိၣ်မူခိၣ်န့ၣ်ကစူၤဝဲဒၣ်သုးကုဒီဒၣ်, လီၤဆီဝဲဒၣ်လၢမုၢ်စ့ၣ်ခံန့ၣ်ဒီး တၢ်ဟးဂူာ်ဟးဂီၤ, လီၤဆီဝဲဒၣ်လၢဘုလၢ ဆံၣ်ပူၤန့ၣ်ဟးဂီၤရးနီၤ, တၢ်ဟးဂူာ်ဟးဂီၤလၢထံကွၢ်ဒၣ်, မုၢ်စ့ၣ်ခံ မုၢ်စ့ၣ်ပူၤ, လီၤလၢမုၢ်စ့ၣ်ပူၤဖဲန့ၣ်လၢ ထံဒိၣ် ထံလုၢ်ထီၣ်, မ့မ့ၢ်လၢမုၢ်စ့ၣ်ခံပၤခီဒီး ထံဒိၣ်ကွၢ်ဘုဟုဘုလၢ်တီက့ၤ, လၢလၢ်စံနီၤ လၢမဲၢ်ဟီစီၤပၤန့ၣ်ဒီးရးကျါက့ၤ, လၢခူလၢဝ့ၢ်ဒီးတခဲန့ၣ်, အန့ၣ်တၢ်နံၣ်ညါန့ၣ် တၢ်ဟးဂူာ်ဟးဂီၤလၢထံရးနီၤ လၢထံရး, လၢဝ့ၢ်ဘီကီပူၤန့ၣ်ဒီး တ ธรรมดา ဒီးက့ၤဘၣ်, တိၢ်နီၣ်တၢ်ခုၣ်ထီၣ်တၢ်ကီတၢ်ခဲ, ပကိးလၢ ภัยธรรมชาติ တနီၤ, တၢ်လၢခုလၢကီၢ်မံကီၢ်စၢ်န့ၣ်ဒီး အတုၤဝဲလၢတၢ်ဆၢကတီၢ်လၢ အလဲၤဝဲကမၤတသ့, အိၣ်လၢပပာ်ဆူၣ်ပာ်စါဟ့ၣ်ဂံၢ်ဟ့ၣ်ဘါ ကိးဒံကိးဂၤလၢတိၢ်နီၣ်တၢ်နီၤ, အန့ၣ်တၢ်ဆၢကတီၢ် ထိလီၤစး ထဲကီးတစးဒီးနီၤ, တူၢ်လီၤခီဆၢ လီၤ, ဒီး မူခိၣ်စူၤယၤလၢဝၣ်ဘီခိၣ်ခံ, တနၤစူၤစီၤနံၤစူၤစီၤနၤ, လၢထံလၢနိမၤဟးဂီၤဆံၣ်န့ၣ် တဟးဂီၤယၤဂၤလၢဝၣ်ဘီခိၣ်ခံပၤခီ, န့ၣ်ဒီး ကူညၣ်ဂီၤတကဲညါ, စ့ၢ်ခံပၤခီဟးတဟးဂီၤခုၣ်ထီၣ်ဒီး မ့ၢ်ယၤဒီး န့ၢ်ပၤန့ၣ်ဒီး တၢ်လဲၤတၢ်က့ၤန့ၣ် နးတကဲနီၤ နတၢ်န့ၣ်, နးကျါလီၤ, တၢ်ဘျုးတၢ်ဖှိၣ်, မ့မ့ၢ်တၢ်ဘျုးလီၤလီၤပတံၢ်နီၤ, န့ၣ်ပတံၢ်မူလၢဝၣ်ဘီခိၣ်ခံ လၢ เขตยางเมิน สะเมิง နီၤ, ဒီးတိၢ်ဒိၣ်တိၢ်ကၠိပှၤ, ဆိကမိၣ်မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢ เชียงราย န့ၣ်ဒီး ကနၣ်ဝဲခဲထီၣ်ဒီးက့ၤလဲၤပာ်ဒီးလီၤ, ကလၢပီနီၤ, လီၤမုၢ်ဂၤလၢ မၤသးဒ်လီၤ လၢဘၣ်ဖးယီၤ မၤသးဒ်လီၤ, မူခိၣ်စူၤ စူၤစီၤနံၤ, စူၤစီၤနံၤ စူၤစီၤနၤနီၤ လဲၤတဲကစူၤဒ်ဒီးတုၤလၢလၤကလၢာ်န့ၣ်န့ၣ် တဲဝဲဒၣ် လၢလၤကလၢာ်, အန့ၣ်ဖျၢၣ်, ဖးယိၣ်အန့ၣ်ဖျၢၣ် ကတၢၢ်န့ၣ်ဖျၢၣ်ပၢၢ်ထီၣ်ဒီး ပၢၢ်ထီၣ်ဒီးလၢဘှီလီၤဒီး ဒ်သိးကိၣ်ဒီး, န့ၣ်ဝဲမၤဝဲဒၣ်တုၤလၢဝဲထံၣ်ဒံးကီး, မၤစ့မၤဘၣ်, ပှၤပအိၣ်တီဘၣ်, တၢ်မ့ၢ်စူၤဘၣ်စူၤ, နီၢ်ပှၤကီၢ် တၢ်ဘုတၢ် တၢ်ဘုဘှ့ၣ်ဧၢ တၢ်လဲၤတၢ်က့ၤစူၤဒီး တစူၤဒီးတဂ့ၤ စူၤဒၣ်တဂ့ၤ မၤဝဲမီမီဘၣ်ဘၣ်မး, ဒီးဘၣ်ဘုဖျီၣ်ဒီးစီၤခဲဒီး မူခိၣ်ဃူဒီး န့ၣ် ဘုတဟးဂီၤကီးက့ၤဘၣ်ကး, ဘု စဲးကၠိၣ်အခိၣ်န့ၣ် ဘၣ်လၢ ထံဖိတလိ အမါစလံတလိ အတၢ်ဟးဂီၤအိၣ်ဒီးနီၤ, န့ၣ်န့ၣ်, မ့ၢ်ဟးဂီၤဝဲ ဘၣ်မၤစ့ဘၣ်, န့ၣ်လၢတၢ်ဘျုးလၢ်လီၤနံၤညါ တိဒိၣ်တိကၠိပှၤ တၢ်ဆၢကတီၢ်လၢဝဲဒၣ်ဖီဒံနီၤ တၢ်ဆၢကတီၢ်လၢ န့ၣ် တၢ်ဘျုးတၢ်ဖှိၣ် ဒုးမုၢ်သးဖှံအိၣ်ဆူၣ်အိၣ်ချ့ကိးဒံကိးဂၤ အာယုဝဏ္ဏော သုခံ ပလံနီၤ. ကွၢ်ထီၣ်လၢပဲပသးလၢ မူဘီပျံၤဘီဒိၣ်ကတၢ်ထူ ท่านกำลังติดตามรับฟังสถานีวิทยุกระจาย